တနံၤညါအံၤ ယအဲၣ်ဒိးဟဲဟ့ၣ်နီၤဟ့ၣ်ခီတၢ်လၢယမၤလိတ့ၢ်လၢအပူၤကွံာ်ကစးသီအံၤနီၤ, ဘၣ်ထွဲဒီး ကစၢ်ယ့ၣ်ၡူးခရံာ်အသွံၣ်စီဆှံနီၤ, တၢ်စိတၢ်ကမီၤအိၣ်ဒီးကစၢ်ယ့ၣ်ၡူးခရံာ်အသွံၣ်နီၤ. တၢ်သိၣ်လိတခါအံၤ တုၤလၢယမၤလိန့ၢ်လၢအကဲထီၣ်တၢ်ထူၣ်ဖျဲးလၢယဂီၢ်ဖးဒိၣ်ညါနီၤ, လၢယတၢ်ထံၣ်ဝဲဒၣ် တၢ်စိတၢ်ကမီၤအိၣ်ဒီးကစၢ်ယ့ၣ်ၡူးခရံာ်အသွံၣ်နီၤ. လၢညါန့ၣ် ယသးဝံၣ်ထီဘိလီၤ. တၢ်စိကမီၤလီၤလးအိၣ်ဒီးသွံၣ် မ့ၢ်ဝဲသိဖိအသွံၣ်နီၤ. တၢ်သးဝံၣ် ယသးဝံၣ်လၢယဖိသၣ်ဂၤလံ, တုၤလၢယဒိၣ်ထီၣ်ခဲခဲမးန့ၣ် ယနၢ်ပၢၢ်ဒ်သိးအမူထီၣ်လၢယပူၤနီၤ. တၢ်သိၣ်လိတခါန့ၣ် အမၤစၢၤယၤလၢဒုးမူထီၣ်ဝဲဒၣ်ဒၣ်ဝဲန့ၣ်လၢယပူၤနီၢ်ကီၢ်ကီၢ်နီၤ. ဒီးတကးဒံးဘၣ်န့ၣ် အမၤစၢၤယၤလၢယပာ်လုၢ်ပာ်ပှ့ၤက့ၤ တၢ်ဒိၣ်ထီၣ်တၢ်လၢကစၢ်ယ့ၣ်ၡူးခရံာ် အဝဲဒၣ်အသွံၣ်ဘၣ်ဂာ်လီၤလၢယဂီၢ်နီၤ. ယပာ်လုၢ်ပာ်ပှ့ၤဒိၣ်ထီၣ်, ယပာ်လုၢ်ပာ်ပှ့ၤအါထီၣ် အမူအါထီၣ် ဘၣ်မူအါထီၣ်နပူၤမး သ့အါထီၣ်မးန့ၣ် နပိာ်ထွဲထီၣ်ခံလၢနပာ်လုၢ်ပာ်ပှ့ၤအါထီၣ်ဒီး နတၢ်အိၣ်မူန့ၣ်လူၤမၤပိာ်ထွဲတမ့ၢ်လီၤ, နနာ်လီၤတကယၤန့ၣ်တခါဘၣ်နီၤ. တၢ်လၢတၢ်နာ်နီၢ်ကီၢ်ကီၢ်န့ၣ် ပိာ်ထွဲအီၤဒီးတၢ်ဟူးတၢ်ဂဲၤထီဘိလီၤ. အဃိန့ၣ် တချုးလၢပဖးလီၤလံာ်စီဆှံဆၢန့ၣ် ယအဲၣ်ဒိးဒုးသ့ၣ်နီၣ်လိာ်သးကဲအံၤနီၤ. တၢ်လၢနဖးလံာ်စီဆှံလီၢ်လံၤတကတြူၢ်န့ၣ် ဖဲပှၤအံၣ်စရ့လးဖိဟးထီၣ်န့ၣ်နီၤ အကဲဝဲဒၣ်လီၤသိးတၢ်ဂီၤဆိ ပကိးလၢတၢ်ဂီၤ ပှၤကညီကျိာ်ထံၣ်လၢတၢ်ဂီၤနီၤ, ယကတဲလိာ်ညီလၢတၢ်ဂီၤ, အကဲဒၣ်တၢ်ဂီၤဆိ မဲာ်ထံကလၤဆိပာ်စၢၤလၢ ပဂီၢ်, ပဂီၢ် လၢပကဘၣ်လဲၤခီဖျိဒီးတဘျီ, ဟ့ၣ်အဒိ ပှၤအံၣ်စရ့လးန့ၣ် ဖဲန့ၣ်ဆၢကတီၢ်ဖဲန့ၣ်အခါန့ၣ် အကဲဝဲဒၣ်ကုၢ် လၢကီၢ်အဲၤကူပတူး, အဃိန့ၣ် ကီၢ်အဲၤကူပတူးန့ၣ် ဒိလီၤဝဲဒၣ်လၢမတၤလဲၣ်, ဒိလီၤဝဲဒၣ်လၢ တၢ်ခံးအဘီအမုၢ်, တမ့ၢ်တၢ်ကပီၤအဘီအမုၢ်ဘၣ်. အဃိန့ၣ် ကစၢ်ယွၤပှၤဂီၢ်မုၢ်ဖဲန့ၣ် ပှၤအံၣ်စရ့လးဖိန့ၣ် အိၣ်လၢ တၢ်ခံးဘီမုၢ်အကုၢ်, ကဲဝဲဒၣ်တၢ်ခံးဘီမုၢ်အကုၢ်, ကဲဝဲဒၣ်ကုၢ်, ကီၢ်အဲၤကူပတူးန့ၣ် ကဲဝဲဒၣ်တၢ်လီၢ်မတၤလဲၣ်, တၢ်လီၢ်လၢ တၢ်အီၣ်တကူတယၢၤဘၣ်. တၢ်နကဲကုၢ်လၢဒ်န့ၣ် နအီၣ်ဘၣ်တၢ်တကူတယၢၤဘၣ်, ဘၣ်တၢ်ဆီၣ်တံၢ်မၤနၢၤ ဘၣ်တၢ်ဆီၣ်သနံး, တၢ်သဘျ့တအိၣ်ဘၣ်, အီၣ်ဘျဲဘျဲတဘျဲဘျဲ, ဖှီၣ်ဖှီၣ်ယာ်ယာ် ကူကၤ ညၣ်သံညၣ်, တၢ်တကူတယၢၤဘၣ်, ဘၣ်တၢ်ဆီၣ်တံၢ်မၤနၢၤ ဘၣ်တၢ်ဆီၣ်သနံး. နာ်က့န့ၣ် အဝဲသ့ၣ်ထူၣ်ဖျဲးလီၤလၢကုၢ်အလီၢ်န့ၣ် ခီဖျိလၢမတၤလဲၣ်, ခီဖျိလၢ နမ့ၢ်က့ၤဖးန့ၣ် သိ, သိဖိအသွံၣ်ဂာ်လီၤ, ဟံၣ်ဖိဃီဖိတဒူၣ်န့ၣ် သိဖိတဒု, ဟံၣ်ဖိဃီဖိတဒူၣ်န့ၣ် သိဖိတဒု, အဃိန့ၣ် သိဖိတဒုန့ၣ် ဂာ်လီၤဝဲဒၣ်အသွံၣ်, ဒီးပဲဝဲဒၣ်လၢတြဲၤ မ့ၢ်ဧါ, ပဲဝဲဒၣ်လၢတြဲၤ ဘျီဒုန့ၣ်န့ၣ် ဝံၤလီၢ်ခံလီၤန့ၣ် အဝဲသ့ၣ်န့ၣ် ထူၣ်ဖျဲးအီၤလၢကုၢ်အလီၢ်လီၤ. ဘၣ်မနုၤအဃိလဲၣ်, ကစၢ်ယွၤမၤတၢ်လီၤလး, ဖဲကီၢ်အဲၤကူပတူးအပူၤန့ၣ် ကယဲၢ်တၢ်ဝဲၢ်ကိးန့ၣ်နီၤ ဖိဝဲၢ်ကိးဂ့ၤ ဆၣ်ဖိကီၢ်ဖိအဝဲၢ်ကိးဂ့ၤနီၤ သံလၢာ်ကၠီ, အဃိန့ၣ်န့ၣ် စီၤပၤဖဲအဲၤကူပတူးန့ၣ်န့ၣ် တူၢ်ဝဲတန့ၢ်လၢၤဘၣ်. အဃိန့ၣ် ပျဲဝဲဒၣ်ပှၤအံၣ်စရ့လး ဟးထီၣ်ဝံၤ ထူၣ်ဖျဲးထီၣ်လၢကုၢ်အလီၢ်. အဃိန့ၣ် ဝဲဒၣ်ကိးဂၤဒဲးလၢပဖးညီနုၢ်လံာ်စီဆှံန့ၣ် ပသ့ၣ်ညါကိးဂၤဒဲးလီၤ. ကစၢ်ယ့ၣ်ၡူးခရံာ်လၢခံကစၢ်ယ့ၣ်ၡူးခရံာ်ဟဲလီၤန့ၣ် ဘၣ်တၢ်ဒိလီၤလၢသိဖိ, ပသးဝံၣ်စ့ၢ်ကီးလီၤနီၤ, တၢ်စိတၢ်ကမီၤ, တၢ်စိကမီၤလီၤလးအိၣ်ဒီးသွံၣ် မ့ၢ်ဧါ, မ့ၢ်ဝဲဒၣ်မတၤလဲၣ်, မ့ၢ်ဝဲဒၣ်သိဖိအသွံၣ်နီၤ, မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အသွံၣ်စီဆှံ. အဃိန့ၣ် လၢပစိၤခဲကဲအီၤဒ်န့ၣ်န့ၣ် ကစၢ်ယ့ၣ်ၡူးခရံာ်အသွံၣ်စီဆှံ, ကစၢ်ယ့ၣ်ၡူးခရံာ်အသွံၣ်ဂာ်လီၤ လၢနၤနၤယၤအဂီၢ် လၢပကထူၣ်ဖျဲးထီၣ်လၢကုၢ်အလီၢ်. ဒီး ယက့ၤတဲနၢ်ပၢၢ်ခဲကနီၤ, ပှၤတနီၤတဲဒၣ်ဒီး သးကလဲၤကဲထီၣ်ကုၢ်ဆံးအဂၤဒီးလီၤ, အိၣ်ကစၢ်ယ့ၣ်ၡူးခရံာ်ဘၣ်ဟဲပှ့ၤက့ၤယၤလၢကုၢ်အလီၢ်. ယကဟဲက့ၤတဲနၢ်ပၢၢ်အါထီၣ်, ဟဲက့ၤခိၣ်ခံဒၣ်လၢပှၤအံၣ်စရ့လး, ပှၤအံၣ်စရ့လးန့ၣ် ယအဲၣ်ဒိးမၢနပာ်သူၣ်ပာ်သးယဲ ဆၢကတီၢ်ဖဲန့ၣ်အခါန့ၣ် သိဖိတဒုန့ၣ်န့ၣ် ဂာ်လီၤ အသွံၣ်ဘၣ်ဂာ်လီၤ, ဒီးသိဖိအသွံၣ်န့ၣ်န့ၣ် မၤစၢၤ မၤထူၣ်ဖျဲးထီၣ် မၤဘျုးမၤဖှိၣ်ဝဲဒၣ် ပှၤအံၣ်စရ့လးဖိကလဲၣ်. တမ့ၢ်ကစၢ်ယ့ၣ်ၡူးခရံာ်အသွံၣ်နီၢ်ဆိဒံးဘၣ်နီၤ, ကၠိဖဲန့ၣ်အခါန့ၣ် ပကတဲလၢသိဖိအသွံၣ်နီၢ်ဆိဒံးလီၤ. ခီဖျိလၢသိဖိအသွံၣ်န့ၣ် တၢ်တထံၣ်န့ၣ်န့ၣ် နမ့ၢ်က့ၤဖးလံာ်စီဆှံပူၤန့ၣ် တဲဒၣ် ဟံၣ်ဖိဃီဖိဒီဒူၣ်န့ၣ်န့ၣ် ပူၤဖျဲး ထူၣ်ဖျဲးထီၣ်, ဟံၣ်ဖိဃီဖိဒီတဒူၣ်နီၤ တမ့ၢ်တဂၤဘၣ်. အဝဲန့ၣ်နီၤ ဒီတဒူၣ် ဘျီဒုန့ၣ် ပာ်သူၣ်ပာ်သးတၢ်ဝဲန့ၣ်နီၤ, နမ့ၢ်ကဲဘၣ်ပှၤခရံာ်ဖိမုၢ်မဆါတနံၤညါအံၤ နၤတဂၤဒံးလီၤ. နဟံၣ်ဖိဃီဖိန့ၣ်န့ၣ် တထူၣ်ဖျဲးထီၣ်ဒံးဘၣ်, တဟဲတူၢ်လိာ်ကစၢ်ယ့ၣ်ၡူးခရံာ်ဒံးဘၣ်. နာ်က့န့ၣ် နတဘၣ်ထံၣ်ဆံးဝဲဒၣ်တၢ်စိတၢ်ကမီၤအိၣ်ဒီးသိဖိအသွံၣ်ဘၣ်. နမ့ၢ်တဲလီၤနသးလၢအီ ယဟံၣ်ဖိဃီဖိဒိၣ် တူၢ်လိာ်ခရံာ်လၢၤဘၣ် အိၣ်လီၤယၤတဂၤ နမ့ၢ်တဲန့ၣ်လီၤဒ်သိး နထံၣ်ဆံးဝဲဒၣ် တၢ်စိတၢ်ကမီၤန့ၣ် တအိၣ်လၢသိဖိအသွံၣ်ဘၣ်. တဲလဲၣ်, သိဖိအသွံၣ်န့ၣ် တအိၣ်ဒီးအစိအကမီၤဘၣ် ပကတဲယၤဒ် နထံၣ်ဆံးဝဲဒၣ်ကန့ၣ် ဘၣ်မနုၤလဲၣ် ဖဲဆၢကတီၢ်ဖဲန့ၣ်အခါန့ၣ် သိဖိအသွံၣ်ဂၢ်လီၤ ဒီးပှ့ၤက့ၤအဝဲသ့ၣ် မၤထူၣ်ဖျဲးထီၣ်အဝဲသ့ၣ် မၤဘျုးမၤဖှိၣ်အဝဲသ့ၣ်န့ၣ် လၢတၢ်တမံၤန့ၣ် ဟံၣ်ဖိဃီဖိဒီတဒူၣ်န့ၣ် ထူၣ်ဖျဲးထီၣ်အံၤ, တမ့ၢ်ထဲတဂၤဘၣ် ဟံၣ်ဖိဃီဖိဒီတဒူၣ်, ဝံၤလီၤဒုန့ၣ် ပိာ်ထွဲထီၣ်အခံလၢမတၤလဲၣ်. နကဘၣ်နာ်နီၢ်ကီၢ်ကီၢ်နီၤ, နမ့ၢ်နာ်နီၢ်ကီၢ်ကီၢ်မး နဒိးန့ၢ်သ့လီၤ. ယကဟဲဖးထီၣ်ပျးသုဖဲလံာ်စံးထီၣ်ပတြၢၤခိၣ် 105, ဆၢဖိ 37 တုၤလၢ 45, တုၤလၢအဝဲသ့ၣ် ထူၣ်ဖျဲးလၢကုၢ်အလီၢ်လံဘျီဒုန့ၣ် ဖဲဆၢဖိ 37 န့ၣ် အန့ၣ်ဝံၤဒီး အဝဲဒုးဟးထီၣ်ကွံာ်ပှၤအံၣ်စရ့လးအဖိတဖၣ်, အဝဲသ့ၣ်စိာ်ဃုာ်ဒီးစ့ဒီးထူ, ပှၤကိးဂၤဒဲးတဲ, စ့ဒီးထူ, ဒီးအဝဲသ့ၣ်ခဲလၢာ်အိၣ်ဒီးတၢ်အိၣ်ဆူၣ်အိၣ်ချ့, ဒီးဂံၢ်ဆူၣ်ဘါဆူၣ်, တဆိးက့နီတဂၤဘၣ်. တမ့ၢ်ထဲ တၢ်လၢသိဖိအသွံၣ် မၤန့ၢ်အီၤဖဲန့ၣ်အခါန့ၣ်န့ၣ် တမ့ၢ်ထဲလီၤထူၣ်ဖျဲးအီၤကုၢ်အလီၢ်တခါဘၣ်နီၤ, ပိာ်ထွဲထီၣ်အခံလၢမတၤလဲၣ်, ကစၢ်ယွၤကတဲာ်ကတီၤန့ၢ်စ့ၢ်ကီးဒီးကျိၣ်ဒီးစ့, ပှၤအဲၤကူပတူးဖိသ့ၣ်န့ၣ် ဟ့ၣ်လီၤကျိၣ်စ့ထူအီၤမတၤဧိၤ, အဃိန့ၣ် တဘျီဖှီၣ်ဖှီၣ်ယာ်ယာ် နခဲခဲန့ၣ် ခီဖျိလၢသိဖိအသွံၣ်အဃိန့ၣ်န့ၣ် တမ့ၢ်ထဲထူၣ်ဖျဲးလၢကုၢ်အလီၢ်ဘၣ်, န့ၢ်ဃုာ်ဒီးကျိၣ်ဒီးစ့ တကးဒံးဘၣ်န့ၣ် တဲဝဲဒၣ်အဝဲသ့ၣ်န့ၣ် တဆိးက့ဆါဘီနီတဂၤဘၣ်, အိၣ်ဆူၣ်အိၣ်ချ့ကိးဂၤဒဲးလီၤ. ဆၢဖိ 38, ပှၤအဲၤကူပတူးဖိတဖၣ်ပျံၤအဝဲသ့ၣ်ဒီးသးခုဝဲဖဲအဝဲသ့ၣ်ဟးထီၣ်ကွံာ်ဝဲန့ၣ်လီၤ. ကစၢ်ယွၤသလၣ်ထီၣ်တၢ်အၢၣ်လၢပှၤဂီၢ်မုၢ်အဖီခိၣ်ဒီးဟ့ၣ်လီၤအီၤမ့ၣ်အူလၢမုၢ်နၤ ဒ်သိးကဟ့ၣ်အဝဲသ့ၣ်လၢတၢ်ကပီၤန့ၣ်လီၤ. အန့ၣ်ဘျီကစၢ်ယွၤသလၣ်ထီၣ်တၢ်အၢၣ်နီၤ, တၢ်အၢၣ် ဒီးမ့ၣ်အူထူ အခီပညီလဲၣ်, အခီပညီ protection တၢ်အိၣ်လၢကစၢ်ယွၤတၢ်ပၢဆှၢကဟုဘံၣ်ကယာ်ဘၢအဖီလာ်, ကစၢ်ယွၤအ presence, ကစၢ်ယွၤအ presence အိၣ်ဝဲဒၣ်ဖဲဖဲန့ၣ်, တၢ်အၢၣ်ထူမ့ၣ်အူထူန့ၣ် ပမ့ၢ်တဲတဂၤတဖျၢၣ်န့ၣ် ကစၢ်ယွၤအလၤကပီၤအိၣ်ဖဲန့ၣ်, ကစၢ်ယွၤ presence အိၣ်ဝဲဒၣ်ဖဲဖဲန့ၣ်, ဒီးပမ့ၢ်တဲတဂၤတဖျၢၣ်န့ၣ် protection တၢ်ကဟုဘံၣ်ကယာ်ဘၢန့ၣ်အိၣ်ဖဲဖဲန့ၣ်. အဃိန့ၣ် တမ့ၢ်ထဲလီၤထူၣ်ဖျဲးအီၤကုၢ်အလီၢ်တခါအိၣ်ဘၣ်ထံလဲၣ်နီၤ, ထူၣ်ဖျဲးလၢကုၢ်အလီၢ်, ဒိးန့ၢ်ဘၣ်ကျိၣ်စ့နီၤ, စ့ဒီးထူ, အိၣ်ဆူၣ်အိၣ်ချ့ကိးဂၤဒဲးလီၤ, တဆိးက့ဆါဘီနီတဂၤဘၣ်, တကးဒံးဘၣ်န့ၣ် ကစၢ်ယွၤလၤကပီၤ ကစၢ်ယွၤတၢ်ကဟုဘံၣ်ကယာ်ဘၢအိၣ်ဝဲဒၣ်ဖဲဖဲန့ၣ်, လဲၤတၢ်ဒီးအဝဲသ့ၣ် အဆၢဖိ 40, အဝဲသ့ၣ်ဃ့တၢ်ဒီးယွၤဆှၢလီၤထိၣ်ဘှဲၣ်တဖၣ်, အဝဲဒၣ်ဟ့ၣ်လီၤတၢ်အီၣ်လၢမူခိၣ်လၢကဒုးဘျဲအီၣ်အဝဲသ့ၣ်အဂီၢ်လီၤ. လၢကီၢ်အဲၤကူပတူးပူၤန့ၣ် အီၣ်တဘျဲအီၣ်ဘျဲအီၣ်ဘၣ်. ခဲခဲအံၤန့ၣ် တုၤလၢတၢ်အီၣ်ဘျဲအီၣ်ဘျဲအီၣ်အလီၢ် နတကတၢၢ်ဖဲန့ၣ်ဒံးဘၣ်နီၤ, ကစၢ်ယွၤတၢ်ပညိၣ်ဂ့ၤတၢ်လၢအဝဲသ့ၣ်ဖီခိၣ်န့ၣ် ကလဲၤတုၤဃီၤဆူကီၢ်တၢ်စံးပာ် ကီၢ်လၢလၢပှဲၤဒီးတၢ်နုၢ်ထံဒီးကနဲစီ လဲၤတုၤလၢကီၢ်ကနၤဧၣ်နီၤ. ဘျၢတအိၣ်ဒံးမတၤလဲၣ်, ဆၢဖိ 42, အဂ့ၢ်ဒ်အံၤ, အဝဲသ့ၣ်နီၣ်ထီၣ်က့ၤအတၢ်အၢၣ်လီၤအီလီၤ စီဆှံဆူအခ့အပှၤစီၤအၤဘြၤဟၣ်န့ၣ်လီၤ. ဘၣ်မနုၤဃိကစၢ်ယွၤဘၣ်မၤတၢ်ဝဲအံၤလဲၣ်န့ၣ် ခီဖျိလၢ ကစၢ်ယွၤမၤတၢ်အၢၣ်လီၤအီလီၤတ့ၢ်ဒီးစီၤအၤဘြၤဟၣ်. ဆၢကတီၢ်ဖဲန့ၣ်အခါန့ၣ် အိၣ်လီၤပှၤအံၣ်စရ့လးဖိလီၤ. နလီၤလၢပဆၢကတီၢ်ခဲခဲန့ၣ် ကယဲၢ်ပှၤတဂၤဂၤလၢတူၢ်လိာ်ကစၢ်ယ့ၣ်ၡူးခရံာ် လၢမ့ၢ်ပှၤဟဲအုၣ်က့ၤခီၣ်က့ၤအီၤ လၢမ့ၢ်ဝဲဒၣ် ယွၤသိဖိ လၢဟဲဂၢ်လီၤသွံၣ်လၢနၤနၤယၤအဂီၢ်န့ၣ်န့ၣ် တၢ်အၢၣ်လီၤအီလီၤတမံၤဃီလၢကစၢ်ယွၤမၤတ့ၢ်တၢ်ဒီးစီၤအၤဘြၤဟၣ်န့ၣ်န့ၣ် နၤနၤယၤယၤပဒိးန့ၢ်ဘၣ်သ့စ့ၢ်ကီးလီၤ. န့ၢ်ဝဲဒၣ်တၢ်ခွဲးတၢ်ယာ်လၢဒိးန့ၢ်ဘၣ်သ့စ့ၢ်ကီးလီၤ. တမ့ၢ်ထဲပှၤအံၣ်စရ့လးဖိလၢၤဘၣ်. ဆၢဖိ 43, လၢတၢ်န့ၣ်အဃိ အဝဲဆှၢပူၤဖျဲးထီၣ်ပှၤဂီၢ်မုၢ်လၢအဃုထၢဝဲ, ဒီးအဝဲသ့ၣ်သူၣ်ဝံၣ်သးဆၢဒီးကိးသတြီၤထီၣ်လၢတၢ်သးခုအပူၤန့ၣ်လီၤ. လၢနတၢ်မူန့ၣ် နဘၣ်ကိးသတြီၤစံးထီၣ်ပတြၢၤကစၢ်ယွၤ, ယအဲၣ်ဒိးဟံးန့ၢ်တၢ်ခွဲးတၢ်ယာ် ကတိၤနုာ် တၢ်ဂ့ၢ်လၢတၢ်ချၢ, တမ့ၢ်တၢ်ချၢ တၢ်ဂ့ၢ်လၢအဂၤတစဲးဖိနီၤ, ဒ်သိး ယလဲၤခီဖျိဘၣ်တယံာ်ဒံးဘၣ်စ့ၢ်ကီးလီၤ. ယမ့ၢ်နီၣ်ကါန့ၣ်န့ၣ် ဘၣ်လီၤမ့ၢ်အိၣ်လီၤတဂၤ ယကိးသတြီထီၣ်ကစၢ်ယ့ၣ်ၡူးခရံာ်မံၤနီၤ, ယကိးသတြီထီၣ်ဝဲဒၣ်ယပၢ်ကစၢ်ယွၤနီၤ, တၢ်လၢတသ့ယပၢ်ကစၢ်ယွၤန့ၣ် တအိၣ်နီတမံၤဘၣ်, ယကိးပသူထီၣ်ယၤန့ၣ်နီၤ, ဟါလ့လူယၤ ဟါလ့လူယၤ, ယွၤန့ၣ်ဂ့ၤဝဲ ယွၤန့ၣ်ဒိၣ်ဝဲ, ယွၤမၤတၢ်သ့ခဲလၢာ်လီၤ, သ့တၢ်လၢကစၢ်လီၤ. အဃိန့ၣ်န့ၣ် နကွၢ်ဝဲလၢဝ့ၢ်ယရံၤဃိၤန့ၣ် ကစၢ်ယွၤ တမၢလၢ ပှၤအံၣ်စရ့လးလၢဝ့ၢ်မ့ၢ်လီၤပှီၢ်မးလၢတကိးသတြီထီၣ်ဘၣ်. ကစၢ်ယွၤမၢပှၤအံၣ်စရ့လးကိးသတြီဆိမးဝ့ၢ်လီၤပှီၢ်အံၤ. အဃိန့ၣ်လၢနတၢ်အိၣ်မူပူၤန့ၣ် ဂၢၤလၢအအိၣ်နီၢ်နၤ, ဝ့ၢ်ယရံၤဃိၤ အဂၢၤလၢအိၣ်နီၢ်နၤန့ၣ် မ့ၢ်မတၤလဲၣ်. ပှၤအံၣ်စရ့လးအဂီၢ်ဖဲန့ၣ် ကမ့ၢ်ဒၣ်လၢ ကန့ၣ် နဲနဂီၢ် ဂၢၤလၢအိၣ်နီၢ်နၤန့ၣ် ကမ့ၢ်ဒၣ်မတၤလဲၣ်, ဝ့ၢ်ယရံၤဃိၤအဂၢၤန့ၣ် လၢနကစဲးလဲၤဆူညါတန့ၢ်ဘၣ်. ကမ့ၢ်ဘၣ်ဖုးတၢ်ဆူးတၢ်ဆါလၢမၤတံာ်တာ်နၤ, ကမ့ၢ်ဘၣ်ဖုးလၢတၢ်ဂ့ၢ်ကီတမံၤမံၤ လၢနကလဲၤဂီၤဆူညါ တၢ်လၢအဂ့ၤဒိၣ်န့ၢ်န့ၣ် ခီလီၤနခိၣ်လၢနကမၤနၢၤအီၤ. တၢ်တမံၤလၢဘၣ်ကွၢ်ဆၢၣ်မဲာ်, ဘၣ်ထွဲဒီးဒ့ၣ်ကမၢ်ဧါ, ဘၣ်ထွဲဒီးဟံၣ်ဖိဃီဖိဧါ, ဘၣ်ထွဲဒီးတၢ်ဆူးတၢ်ဆါဧါ, ဘၣ်ထွဲဒီးတၢ်မၤတံာ်တာ်နၤလၢမံတန့ၢ်ဘၣ်ဧါ, ဘၣ်ထွဲဒီးဖိလံၤမတၤလၢကၠိလၢကီၢ်ဧါ, ဘၣ်ထွဲဒီးလၢတၢ်ဖံးတၢ်မၤလီၢ်လၢ ပှၤကွၢ်နၤတမုာ်ဘၣ်မ့ၢ်ဂ့ၤ, ပှၤတဲဟးဂူာ်ဟးဂီၤနဂ့ၢ်နကျိၤမ့ၢ်ဂ့ၤဧါ, လၢတၢ်အိၣ်ဖှိၣ်ပူၤတၢ်ဂ့ၢ်ကီတၢ်ဘၣ်ကွၢ်ဆၢၣ်မဲာ်မ့ၢ်ဂ့ၤဧါ, လၢတၢ်ပၢတၢ်ပြး ပဒိၣ်ပပှၢ်သုးမုၢ်သံၣ်ဘိ တၢ်ကရၢကရိ တၢ်ပၢတၢ်ပြးပူၤမ့ၢ်ဂ့ၤဧါ, ကစၢ်ယွၤအဲၣ်ဒိးမၢနကိးသတြီထီၣ်ဆိ ဝံၤမးလၢ ဂၢၤလၢနဘၣ်ကွၢ်ဆၢၣ်မဲာ်အဝဲကလီၤပှီၢ်ဂ့ၤ, တမ့ၢ်နခိးလၢတၢ်န့ၣ် လီၤပှီၢ်ဝံၤမးလၢနမၤတၢ်စံးဘျုးစံးဖှိၣ်, အဝဲဒၣ်ဟဲကိးတၢ်စံးဘျုးဖှိၣ်ကန့ၣ်တမ့ၢ်ဘၣ်. ကန့ၣ်မ့ၢ်က့ၤန့ၣ် တၢ်လၢနဘၣ်မၤဒိၣ်န့ၢ်န့ၢ်ဒ်န့ၣ်န့ၣ် တချုးလၢ တၢ်ကီတၢ်ခဲန့ၣ်လီၤပှီၢ်အံၤလၢနမဲာ်ညါန့ၣ်န့ၣ် ကစၢ်ယွၤဘၣ်သးဒိၣ်လၢနကိးသတြီထီၣ်ဆိ, အဝဲန့ၣ်ကဲဝဲဒၣ်တၢ်နာ်နီၤ. ဘၣ်မနုၤလဲၣ် အမ့ၢ်လီၤပှီၢ်လံ, တၢ်ကီတၢ်ခဲန့ၣ်မ့ၢ်လီၤပှီၢ်အံၤလံ, နလဲၤတၢ်ဘျ့ဘျ့လံမးလၢ နနာ်အတကဲတၢ်နာ်လၢၤဘၣ်. တၢ်လၢတၢ်နာ်န့ၣ်န့ၣ် နနာ်ဆိဘၣ်စၢၤလံ, နထံၣ်ဆိဘၣ်စၢၤလံလၢအကမၤသး. အဃိန့ၣ် လၢတၢ်အိၣ်မူန့ၣ် ကိးသတြီထီၣ်, စံးထီၣ်ပတြၢၤကစၢ်ယွၤဆိ, ကိးသတြီဆိကစၢ်ယွၤ, တမ့ၢ်ဆ့ၣ်နီၤ ကဒူးကဒ့ၣ်တၢ် ငဲငါငဲငါငဲငါ ကန့ၣ်တမ့ၢ်ဘၣ်. ဟးလူၤကိးဒီးဖိ ဃ့တၢ်ဟ့ၣ်ကူၣ်ဟ့ၣ်ဖး လၢပှၤဟီၣ်ခိၣ်ဖိလၢန့ၣ်ဂၤ လၢန့ၣ်ဂၤ န့ၣ်ဂၤဒီး တမ့ၢ် ပျံၤယွၤ တၢ်ပျံၤယွၤတအိၣ်ယွၤ အဝဲဟ့ၣ်ကူၣ်ဟ့ၣ်ဖးဒီးနၤလၢ မ့ၢ်မၤကန့ၣ် ပာ်ထီၣ်ဝံၤနဖိနမါအီၤ ဟဲအိၣ်ဒီးသးန့ၣ်သး ဟ့ၣ်ကူၣ်ဟ့ၣ်ဖးဒီးတၢ်ကန့ၣ် လၢလီၢ်ကထြၢဒီးဆီဆီနီၤ. တၢ်လၢနဘၣ်မၤဆိတၢ်န့ၣ်န့ၣ် ကိးသတြီထီၣ်ဝဲဒၣ် စံးထီၣ်ပတြၢၤကစၢ်ယွၤ ကိးသတြီထီၣ်ကစၢ်ယွၤ. နကွၢ်စီၤပၤယဟိၤၡဖးန့ၣ် အလဲၤထီၣ်ဒုးတၢ်န့ၣ်န့ၣ် တၢ်ကီတၢ်ခဲဘၣ်ကွၢ်ဆၢၣ်မဲာ်တၢ်ဟဲသဂၢၢ်အီၤ ပတဲဖဲမဟါန့ၣ် တၢ်လၢအဝဲသ့ၣ်မၤမတၤလဲၣ် ကိးသတြီ, စံးထီၣ်ပတြၢၤကစၢ်ယွၤ ကိးသတြီကစၢ်ယွၤ. ဖဲကိးသတြီကစၢ်ယွၤ စံးထီၣ်ပတြၢၤကစၢ်ယွၤအခါန့ၣ်န့ၣ် လၢနီၢ်ဒီမါဝၤခံဂၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီး တဲအါအီၤသးငဲ ငါနဲၣ်လီၤသးကၠူခီဖျိနတၢ်ကမၣ် ခီဖျိနတၢ်ကမၣ် ကန့ၣ်န့ၣ် ကိးဖှိၣ်အီၤသး, အိးထီၣ်လံာ်သးဝံၣ်ဖးဒိၣ် အိးထီၣ်လံာ်သးဝံၣ်လၢသူၣ်သးဝံၣ်ညီနုၢ်, ဖီၣ်လီၤတၢ်ဒ့ ဖီၣ်လီၤတနၢ်သးဝံၣ်ကိးသတြီကစၢ်ယ့ၣ်ၡူးခရံာ်အမံၤ, ယွၤန့ၣ်ဂ့ၤဝဲ, ယွၤန့ၣ်ဒိၣ်ဝဲ, ယွၤန့ၣ်သ့တၢ်ခဲလၢာ်လီၤ. ကစၢ်ယွၤအိၣ်ဒီးယၤလီၤ, ယတပျံၤတၢ်နီတမံၤဘၣ်, ကစၢ်ယွၤကဟ့ၣ်ယၤတၢ်မၤနၢၤလီၤ. နသးဝံၣ်ဝဲဒၣ်တၢ်အံၤန့ၣ် ဒီးတၢ်သ့ၣ်တဖၣ်န့ၣ်န့ၣ် ကလီၤပှီၢ်အံၤဝဲ. နကွၢ် စီၤပၤယဟိၤၡဖးမၤနၢၤတၢ်ဒုး ကစၢ်ယွၤဟ့ၣ်အီၤတၢ်မၤနၢၤဘျီန့ၣ် ခီဖျိလၢတၢ်ဝဲန့ၣ်စ့ၢ်ကီးလီၤ. ကဟဲက့ၤခိၣ်ခံဒၣ်လၢတၢ်ဂ့ၢ်မုၢ်ကၢၤ ဘၣ်မနုၤ လံာ်စီဆှံတဆၢအံၤန့ၣ် ဘၣ်ထွဲဒီးတၢ်ကိးသတြီထီၣ်တၢ်သးနီၤ လၢတၢ်သးခုအပူၤတၢ်သ့ၣ်တဖၣ်န့ၣ် အရ့ဒိၣ်မးနီၤ. လဲၤလၢဆၢဖိ 44 ဒီး အဝဲဒၣ်ဟ့ၣ်အဝဲသ့ၣ်လၢပှၤဝဲမုၣ်အဂၤထံအကီၢ်တဖၣ်ဒီး ပျဲအဟံးန့ၢ်ကွံာ်အစံာ်ဧိၤပှဲၤဧိၤတဖၣ် ကဲအိၣ်ဒံးမတၤလဲၣ် အဝဲသ့ၣ်န့ၣ် န့ၢ်တၢ်ဒီဒူၣ်နီၤ. တၢ်လၢသိဖိအသွံၣ်မၤန့ၢ်အီၤန့ၣ်န့ၣ် ပၣ်ဃုာ်ဒီးစ့ၢ်ကီးဒီးမတၤလဲၣ်, လဲၤနုာ်လီၤအိၣ်တၢ်လီၢ်လၢတလိၣ်ဘၣ်မၤလၢၤဘၣ်. ပှၤမၤဘၣ်စၢၤလံ, ပှၤသူၣ်ဖျးဘၣ်စၢၤလံနီၤ, ပှၤဒုးအိၣ်ထီၣ် ကရၢကရိအိၣ်ထီၣ်ဘၣ်စၢၤဝဲလံ, အိၣ်လီၤလဲၤနုာ်လီၤဒီးဟံးန့ၢ်က့ၤဒီး ကဲထီၣ်ယၤဝဲသ့ၣ်တၢ်လီၤ ဒီးစဲးမၤက့ၤအီၤလီၤ, စဲးသူၣ်က့ၤအီၤ, စဲးကွၢ်ထွဲက့ၤအီၤလီၤ. ဆၢဖိ 45, ဒ်သိးပှၤဂီၢ်မုၢ်ကစူၢ်အတၢ်သိၣ်တၢ်သီတဖၣ်ဒီး တိၢ်န့ၢ်ဖံးဃာ်အတၢ်မၤလိာ်ခဲလၢာ်န့ၣ်လီၤ. စံးထီၣ်ပတြၢၤယွၤတက့ၢ်. ကဲပကကွၢ်ဝဲဒၣ် တၢ်အိၣ်ပှဲၤမံၤလဲၣ်, က့ၤဒုးသ့ၣ်နီၣ်လိာ်သးတဘျီဒီး ခီဖျိလၢသိဖိအသွံၣ်န့ၣ် တၢ အဝဲသ့ၣ်မတၤလဲၣ် ထူၣ်ဖျဲးထီၣ်လၢကုၢ်အလီၢ်, ခံ ဒိးန့ၢ်ဘၣ်ကျိၣ်စ့နီၤ စ့ဒီးထူ, သၢ အဝဲသ့ၣ်န့ၣ် အိၣ်ဆူၣ်အိၣ်ချ့ တဆိးက့ဆါဘီနီတဂၤဘၣ်. လွံၢ်, ကစၢ်ယွၤလဲၤတၢ်ဒီး ကစၢ်ယွၤလၤကပီၤနီၤ, တၢ်အၢထူၣ်မ့ၣ်အူထူၣ်နီၤ, protection တၢ်ကဟုဘံၣ်ကယာ်ဘၢ လဲၤတၢ်ဒီး ကစၢ်ယွၤတၢ်ကဟုဘံၣ်ကယာ်ဘၢလဲၤတၢ်ဒီး ဒီး တၢ်အီၣ်တၢ်အီ ဘျဲအီၣ်ဘျဲအီ ဘျၢဒုန့ၣ်န့ၣ် အိၣ်ဒံးမတၤလဲၣ် တကးဒံးဘၣ်န့ၣ်န့ၣ် အဝဲသ့ၣ်န့ၣ်လဲၤနုာ်လီၤ အိၣ်ဘၣ်လၢတၢ်လီၢ်လၢ ပှၤသူၣ်ပာ်စၢၤတၢ်လံ, ပှၤသူၣ်ထီၣ်ပာ်စၢၤလံ အိၣ်လီၤနလဲၤနုာ်လီၤ ဟံးန့ၢ်က့ၤ ဒီးကဲထီၣ်နတၢ်ဒီးနစဲးမၤက့ၤအီၤလီၤ. နတလိၣ်ဘၣ်စးထီၣ်မၤလၢအခီၣ်ထံးလၢၤဘၣ်. အဃိန့ၣ် ယအဲၣ်ဒိးမၢနဆိကမိၣ်ကဲအံၤ, အဝဲန့ၣ်သိဖိအသွံၣ်နီၢ်ဆိလီၤနီၤ. ဖဲလံာ်စီဆှံလီၢ်လံၤစိၤန့ၣ် တမ့ၢ်ကစၢ်ယ့ၣ်ၡူးခရံာ်အသွံၣ်ဒံးဘၣ်. ထဲလီၤသိဖိအသွံၣ်လီၤန့ၣ်န့ၣ် အမၤထူၣ်ဖျဲးထီၣ်ပှၤအံၣ်စရ့လးဖိ, အမၤဘျုးမၤဖှိၣ်ပှၤအံၣ်စရ့လးဖိ, အစၢဃီၤပှၤအံၣ်စရ့လးဖိ မ့ၢ်န့ၢ်ဝဲဒၣ်ထဲထဲအံၤန့ၣ်, လၢပစိၤပဆၢထီၣ်ခဲန့ၣ် မ့ၢ်ဝဲဒၣ်လၢကစၢ်ယ့ၣ်ၡူးခရံာ်အသွံၣ်စီဆှံနီၢ်ဆိဒ်န့ၣ်န့ၣ် မၤန့ၢ်တၢ်လၢပဂီၢ်ကန့ၢ်ထဲထဲလဲၣ်. ကနၣ်ဘျီဒီး ဖဲပှၤအံၣ်စရ့လးအစိၤန့ၣ် သိဖိအသွံၣ်နီၢ်ဆိလီၤ. အစိကမီၤအိၣ်ထဲထဲအံၤ, တၢ်စိတၢ်ကမီၤအိၣ်ဝဲဒၣ်ထဲထဲညါ လၢမၤတၢ်လၢပှၤအံၣ်စရ့လးဖိအဂီၢ်န့ၣ်, လၢပဆၢထီၣ်ခဲန့ၣ် ကဲနီၢ်ဆိလၢကစၢ်ယ့ၣ်ၡူးခရံာ်အသွံၣ်စီဆှံ ဟဲပှ့ၤက့ၤပှၤန့ၣ်န့ၣ်, တၢ်စိတၢ်ကမီၤလၢအိၣ်ဒီးကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် ကအိၣ်ထဲထဲလဲၣ်. ကအိၣ်ထဲထဲလဲၣ်. အဃိန့ၣ် နကဘၣ်နာ်နီၢ်ကီၢ်ကီၢ်လီၤ. နမ့ၢ်တနာ်ဘၣ်န့ၣ်န့ၣ် နန့ၢ်တသ့ဘၣ်. နမ့ၢ်တနာ်လၢနကအိၣ်ဆူၣ်အိၣ်ချ့ဘၣ်န့ၣ်, နမ့ၢ်နာ်လၢနဘျါတသ့ဘၣ်, အခီပညီကလဲၣ်, အခီပညီနထံၣ်ဆံးဝဲဒၣ်လၢကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် တၢ်စိတၢ်ကမီၤတအိၣ်ထဲထဲန့ၣ်ဘၣ်. တအိၣ်ဒီးစိကမီၤထဲထဲန့ၣ်ဘၣ်. အခီပညီယဲန့ၣ် နကွၢ်လၢပှၤအံၣ်စရ့လးအစိၤန့ၣ်ဒၣ် ခီဖျိသိဖိအသွံၣ်ဟးထီၣ်အိၣ်ဆူၣ်အိၣ်ချ့ကိးဂၤဒဲး, အဃိန့ၣ်လၢပစိၤန့ၣ်န့ၣ် တဘျီလၢ်လၢ်လၢ ပမ့ၢ်ထံၣ်လၢအီၤ ယၤအံၤဒုးယဘျါတသ့ဘၣ်, ယၤအံၤဒုး ယထူၣ်ဖျဲးထီၣ်လၢ တၢ်ဖှီၣ်တၢ်ယာ်တသ့ဘၣ်, ယလဲၤအီၣ်ဆူတၢ်အီၣ်ကုးအီၣ်ပှဲၤတသ့ဘၣ်, ယထူၣ်ဖျဲးထီၣ်လၢတၢ်ဆီၣ်သနံးခါ ယထူၣ်ဖျဲးတသ့လၢၤဘၣ်, တၢ်ဆီၣ်သနံးကုၢ်န့ၣ်ကုၢ်မတၤလီၤ, ကုၢ်လၢဆၢကတီၢ်ခဲအံၤဒီး ပှၤတနီၤန့ၣ်ကုၢ်လၢမံတန့ၢ်ဘၣ်, တသ့ၣ်ညါလီၤသးဘၣ်, မုၣ်ကီၤလံၢ် torment ဟဲဖၢနုာ်တၢ်သီၣ်တၢ်သဲလၢအခိၣ်နူာ်ပူၤ တၢ်ဆိကမိၣ်ဆိကမးမတၤလၢနမံတန့ၢ်ဘၣ်န့ၣ် ကဲကုၢ်လံတသ့ၣ်ညါလီၤသးဘၣ်. တနီၤကဲကုၢ်လၢကသံၣ်မူၤဘှီး, ဆိကမိၣ်ယၤယထူၣ်ဖျဲးအီၤန့ၢ်လၢၤဘၣ်လဲၣ်, တနီၤကဲကုၢ်လၢတၢ်ဆူးတၢ်ဆါ ယၤတဂၤယဘျါန့ၢ်လၢၤဘၣ်. တနီၤကဲကုၢ်လၢတၢ်ဖှီၣ်တၢ်ယာ် ယၤကဘၣ်ဖှီၣ်ဖှီၣ် ယၤယၤအီၣ်ဘျဲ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 ယကလီၤ. ဒီးဘၣ်ဆၣ်ဒီး နမ့ၢ်သ့ၣ်ညါတၢ်မ့ၢ်တၢ်တီဝဲန့ၣ်နီၤ တုၤလၢနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် လၢမ့ၢ်ဒၣ်ပှၤဟဲအုၣ်က့ၤခီၣ်က့ၤနၤ အဝဲဟဲပှ့ၤက့ၤနၤ ဟဲဂၢ်လီၤသွံၣ်စီဆှံ ဒ်မ့ၢ်သိဖိ, ဒ်မ့ၢ်ယွၤသိဖိနီၤ ဟဲဂၢ်လီၤဝဲဒၣ်သွံၣ်စီဆှံ ဟဲပှ့ၤနၤလံ. ဒီးနမ့ၢ်နာ်လၢ ကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် အိၣ်ဒီးအစိကမီၤ, ယကဖးပၠးသုမုၢ်ကလံ သိဖိမးန့ၣ် အစိကမီၤအိၣ်ထဲထဲန့ၣ်, မၤတၢ်လၢပှၤအံၣ်စရ့လးအဂီၢ်န့ၣ်ထဲထဲန့ၣ်, ခဲအံၤလၢကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် စိကမီၤဒိၣ်ဒံး, မၤန့ၢ်ပှၤကန့ၢ်ထဲထဲလဲၣ်. ယဲစးဝဲယမၤလိတၢ်ဝဲလၢန့ၣ် ယမ့ၢ်ဘါထုကဖၣ်တၢ်လၢပှၤဂၤဂီၢ်လၢကဘျါမ့ၢ်ဂ့ၤ လၢယကစၢ်ဂီၢ်မ့ၢ်ဂ့ၤ ခီပညီ ယထံၣ်ဆံးဝဲဒၣ်ကစၢ်ယ့ၣ်ၡူးခရံာ်အသွံၣ်စီဆှံတဘူၣ်လၢၤဘၣ်. ဘၣ်မနုၤလဲၣ်, ယမ့ၢ်ဆိကမိၣ်လၢတဘျါယၤန့ၣ်လၢလီၤဒ်သိးလၢအီၤ ယထံၣ်ဆံးက့ၤလၢကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် တၢ်စိတၢ်ကမီၤ အိၣ်လီၤဖဲကြၢးလီၤ, တအိၣ်ထဲထဲဒံးဘၣ်, မ့ၢ်ယၤနီၤ. အဃိန့ၣ်န့ၣ် ဟဲက့ၤကွၢ်ဝဲဖဲဖဲအံၤနီၤ ယအဲၣ်ဒိးဖးဝဲဒၣ်ဖဲဖဲအံၤ, ယအဲၣ်ဒိးဟဲက့ၤဒုးသ့ၣ်နီၣ်သုဘျီဒီး, ဘျီဒုန့ၣ်န့ၣ် နဘၣ်နာ်စ့ၢ်ကီးလၢ နဟံၣ်ဖိဃီဖိဒီဒူၣ်န့ၣ် ကထူၣ်ဖျဲးလီၤ. Household နီၤ, ဖဲလံာ်မၤတၢ်ခိၣ် 16 ဆၢဖိ 31 န့ၣ်နီၤ, စီၤပီလူးဒီးစီၤစံလး တဲဒၣ်ဒ်လဲၣ်, အဝဲသ့ၣ်စံးဘၣ်အီၤ, စူၢ်က့ၤနာ်က့ၤကစၢ်ယ့ၣ်ၡူးတက့ၢ်, ဒီးနကဘၣ်တၢ်အုၣ်က့ၤခီၣ်က့ၤနၤ, နဝဲဒီးနပှၤဟံၣ်ဖိဃီဖိတဖၣ်လီၤ. တုၤလၢနဟဲနာ်ကစၢ်ယ့ၣ်ၡူးခရံာ်လံဘျီဒုန့ၣ် နကဘၣ်နာ်အီၤလၢ နဘၣ်နာ်လၢနဟံၣ်ဖိဃီဖိဒီဒူၣ်န့ၣ်န့ၣ် ကဟဲတူၢ်လိာ်က့ၤခရံာ်ခဲလၢာ်ခဲဆ့လီၤ. ဘၣ်မနုၤအဃိလဲၣ်, လၢပှၤအံၣ်စရ့လးကၠိန့ၣ်န့ၣ် သိဖိတဒုန့ၣ် နမ့ၢ်ပာ်သးန့ၣ် ဟံၣ်ဖိဃီဖိထူၣ်ဖျဲးထီၣ်ဒီဒူၣ်လီၤ. အဃိန့ၣ် နဘၣ်နာ်ယၤန့ၣ် နဘၣ်နာ်လၢတၢ်စိတၢ်ကမီၤန့ၣ် အိၣ်ဒီးကစၢ်ယ့ၣ်ၡူးခရံာ်အသွံၣ်စီဆှံနီၢ်ကီၢ်ကီၢ်လီၤ. ကဲတုၤလၢမ့ၢ်ဝံၤလံဘျီဒုန့ၣ် ပှၤကိးဂၤဒဲး အဝဲဒၣ် တဲဘီအံၤခံခဲကနီၤ, ဖဲပဟဲ celebrate ပဟဲ ပတဲယၤလဲၣ်, ဟဲ celebrate န့ၣ် ဟဲသူၣ်ခုသးခု, ဟဲသးခုဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်အံၤ ပှၤမၤ celebration ယဃုတၢ်ကတိၤတဘၣ်ဘၣ် celebration ခီဟဲ သူၣ်ခုသးခုသကိး, အဝဲဒၣ်လၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤန့ၣ်န့ၣ် ပဘၣ်နာ်ဝဲဒၣ်မတၤလဲၣ်. ပဘၣ်နာ်ဝဲဒၣ်လၢ တၢ်လၢကစၢ်ယ့ၣ်ၡူးခရံာ်အသွံၣ်စီဆှံမၤန့ၢ်ပှၤန့ၣ် အိၣ်မတၤလဲၣ်. ဒုးထူၣ်ဖျဲးထီၣ်က့ၤပှၤလၢကုၢ်အလီၢ်, ဒုးထူၣ်ဖျဲးထီၣ်က့ၤပှၤလၢတၢ်ဆိးက့ဆါဘီ, ဒုးထူၣ်ဖျဲးထီၣ်က့ၤပှၤလၢတၢ်ဖှီၣ်တၢ်ယာ်, ဒီးတၢ်ဘၣ်ကွၢ် ပဘၣ်ကွၢ်ဆၢၣ်မဲာ်တၢ်လၢပတၢ်အိၣ်မူပူၤတခါခါခါန့ၣ်န့ၣ် ကစၢ်ယ့ၣ်ၡူးခရံာ်အသွံၣ်စီဆှံပှဲၤပှၤလံနီၤ. တၢ်စိတၢ်ကမီၤအိၣ်ဒီးကစၢ်ယ့ၣ်ၡူးခရံာ်အသွံၣ်စီဆှံ, ဒီးအကဆှၢပှၤဆူတၢ်မၤနၢၤ တပတီၢ်ဝံၤတပတီၢ် တပတီၢ်ဝံၤတပတီၢ် လၢပတၢ်အိၣ်မူအပူၤ. အဃိန့ၣ် ခဲအံၤပှၤကိးဂၤဒဲးတဲဘီအံၤခံ, ယစံးဘျုးနၤ ကစၢ်ယ့ၣ်ၡူးခရံာ်, ယစံးဘျုးနၤလၢနသွံၣ်စီဆှံ ပှဲၤက့ၤယၤ, ဒီးဒုးထူၣ်ဖျဲးထီၣ်က့ၤယၤ လၢကုၢ်အလီၢ်, လၢတၢ်မံတန့ၢ်အီၣ်တန့ၢ်ဘၣ်, လၢကသံၣ်မူၤဘှီး, လၢတၢ်ဆိကမိၣ်ဆိကမးအါ, လၢတၢ်ဆိးက့ဆါဘီ, လၢတၢ်ဖှီၣ်တၢ်ယာ်, ကစၢ်ယ့ၣ်ၡူးခရံာ်အသွံၣ်စီဆှံ ဟ့ၣ်ယၤတၢ်မၤနၢၤလံ. အၤမ့ၣ်. နဘၣ်ကတိၤထီၣ်က့ၤန့ၣ်, လၢနမ့ၢ်ဖးတဆီတဆီလၢန့ၣ်လၢ လံာ် 2 မိၤၡ့ ခိၣ် 34 ဆၢဖိ 20 န့ၣ်နီၤ ကစၢ်ယွၤတဲဒၣ်လဲၣ်, ဒီးအိၣ်ဖျါလၢယမဲာ်ညါ အိၣ်ကလီနီတဂၤတဂ့ၤ. အခီပညီလဲၣ်, ခီပညီပှၤအံၣ်စရ့လးန့ၣ်နီၤ တဆီတဆီကစၢ်ယွၤအုၣ်က့ၤခီၣ်က့ၤအီၤနီၤ ခီဖျိသိဖိအသွံၣ်အဃိန့ၣ်န့ၣ် အဝဲဒၣ် ထူၣ်ဖျဲးထီၣ်လၢကုၢ်အလီၢ်တကးဒံးဘၣ်, အိၣ်ပိာ်ထွဲထီၣ်ခံဒီဒူၣ်ဒံးမ့ၢ်ယၤမုၢ်ကန့ၣ် တခါတခါတခါဝံၤလံဘျီဒုန့ၣ် ကစၢ်ယွၤ မၢဝဲသ့ၣ်ဟဲ ဟဲလၢဝဲသ့ၣ် ဟဲလၢကစၢ်ယွၤအိၣ် ဟဲလၢစုကလီကလီန့ၣ် ခီပညီဟဲဘူၣ်ထီၣ်ဘါထီၣ်, တၢ်လၢနလဲၤလၢကစၢ်ယွၤမဲာ်ညါ နလဲၤဘူၣ်ထီၣ်ဘါထီၣ်ကစၢ်ယွၤန့ၣ် တဘၣ်လဲၤလၢစုကလီကလီဂ့ၤ. အခီပညီလဲၣ်, ခီပညီနလဲၤလၢ ပှဲၤဒီးသးလၢ အိၣ်ဒီးတၢ်စံးဘျုးစံးဖှိၣ်, နထံၣ်ပာ်လုၢ်ပာ်ပှ့ၤက့ၤဝဲဒၣ်တၢ်လၢကစၢ်ယ့ၣ်ၡူးခရံာ်မၤတၢ်လၢနတၢ်အိၣ်မူပူၤ ကစၢ်ယ့ၣ်ၡူးခရံာ်အသွံၣ်စီဆှံဘၣ်ဂၢ်လီၤ ပှ့ၤက့ၤနၤ, မၤထူၣ်ဖျဲးထီၣ်က့ၤနၤ, ဒီးနဘၣ်နာ်နီၢ်ကီၢ်ကီၢ်လၢတုၤလၢနအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လံဘျီဒုန့ၣ် ကစၢ်ယွၤကဆိၣ်ဂ့ၤနၤ, ကစၢ်ယွၤ ကအိးထီၣ်န့ၢ်နၤ အဝဲဒၣ် ကျိၣ်စ့ အိၣ်မတၤအိၣ်, နကအိၣ်ဆူၣ်အိၣ်ချ့ထီၣ်က့ၤ တၢ်ဆူးတၢ်ဆါတမၤတံာ်တာ်နၤလၢၤဘၣ်နီၤ, တၢ်ကဟုဘံၣ်ကယာ်ဘၢနီၤ, နဟဲက့ၤနုာ်အိၣ်လၢကစၢ်ယွၤတၢ်ကဟုဘံၣ်ကယာ်ဘၢ အဖီလာ် တၢ်အီၣ်တၢ်အီ တၢ်အီၣ်ကုၢ်အီပှဲၤ ပိာ်ထွဲထီၣ်ခံတဆီတဆီ နကဘၣ်နာ်နီၢ်ကီၢ်ကီၢ်, နမ့ၢ်နာ်နီၢ်ကီၢ်ကီၢ်မး နဒိးန့ၢ်ဘၣ်လီၤ. တုၤလၢနဒိးန့ၢ်ဘၣ်လံဘျီဒုန့ၣ် ကကလီၤ ပိာ်ထွဲထီၣ်လၢ နသးဘၣ်အိၣ်ဒီးတၢ်စံးဘျုးစံးဖှိၣ်, တုၤလၢနသးအိၣ်ဒီးတၢ်စံးဘျုးစံးဖှိၣ်လၢအီၤန့ၣ်လၢဒုန့ၣ် နဟဲက့ၤဒီးလၢကစၢ်ယွၤအအိၣ်, တမ့ၢ်လၢကစၢ်ယွၤမၤဆူၣ်နၤဘၣ်, တမ့ၢ်လၢနဟဲဒ်သိးလၢပှၤမၢဆူၣ်နၤ ဟဲမုာ်မုာ်တမုာ်မုာ်ယါန့ၣ်ဘၣ်, နဂံၢ်ထီၣ်က့ၤကစၢ်ယ့ၣ်ၡူးခရံာ်အဘျုးအဖှိၣ် လၢဒုန့ၣ်ဟဲလၢဒုန့ၣ်န့ၣ် တၢ်တဘၣ်ဟဲလၢစုကလီကလီတဂ့ၤ. အခီပညီလဲၣ်, တၢ်လၢဟဲလၢကစၢ်ယွၤအိၣ်လၢစုတကလီကလီတဂ့ၤန့ၣ် အခီပညီကဲအံၤ အခီပညီ လၢနတၢ်အိၣ်မူပူၤန့ၣ် တၢ်ဆၢကတီၢ်လၢအိၣ်ဒီးနၤမ့ၢ်ဂ့ၤ, တၢ်ဂံၢ်တၢ်ဘါလၢအိၣ်ဒီးနၤမ့ၢ်ဂ့ၤ, ကျိၣ်စ့လၢအိၣ်ဒီးနၤမ့ၢ်ဂ့ၤ, နဟံၣ်နဃီလၢကစၢ်ယွၤဟ့ၣ်လီၤနၤ, နကါလၢကစၢ်ယွၤဟ့ၣ်လီၤနၤ, နသူအီၤလၢကစၢ်ယွၤအဘီအမုၢ်အဂီၢ်သ့လီၤ. နတၢ်ဆၢကတီၢ် နတၢ်ဂံၢ်တၢ်ဘါ နတၢ်သ့တၢ်ဘၣ်, ကျိၣ်စ့ဒီး နအိးထီၣ်ဒီးတူၢ်လိာ်ဝဲဒၣ် သရူးသရၣ်မ့ၢ်ဂ့ၤ, ကျဲးစၢးကရၢဟဲသးဝံၣ်တၢ်လၢနဒၢးမ့ၢ်ဂ့ၤ, ဟဲဘါသကိးယွၤလၢနဒၢးမ့ၢ်ဂ့ၤ, တူၢ်လိာ်ပှၤဖှီၣ်ဖိယာ်ဖိ ဖိၣ်ဃဲမုၣ်ကမဲ ဟဲအီၣ်တၢ်လၢနဒၢးမ့ၢ်ဂ့ၤ, ကါလၢအိၣ်ဒီးနၤ ချံလၢအိၣ်ဒီးနၤ, နသူအီၤသ့, နဟဲက့ၤသူက့ၤအီၤလၢ လၢကစၢ်ယွၤဘီမုၢ်အဂီၢ်နီၤ. နမ့ၢ်ကဲပှၤတဂၤလၢ ထံၣ်လုၢ်ထံၣ်ပှ့ၤဝဲဒၣ် တၢ်လၢကစၢ်ယ့ၣ်ၡူးခရံာ်မၤတ့ၢ်တၢ်လၢနဂီၢ်နီၢ်ကီၢ်ကီၢ်န့ၣ်န့ၣ် ပိာ်ထွဲထီၣ်အခံလၢနတၢ်ဟူးတၢ်ဂဲၤလီၤ. နမ့ၢ်ထံၣ်လုၢ်ထံၣ်ပှ့ၤဒိၣ်န့ၣ်န့ၣ် နကမၤလီၤ. တလိၣ်ဘၣ်မၢဆူၣ်နၤဘၣ်, တလိၣ်ဘၣ်ကိးဃ့ကညးနၤလၢဟဲမၤစၢၤ, ဟဲတနွံညါ ဟဲပာ်ဖှိၣ်သး ဟဲသးဝံၣ်တၢ် တလိၣ်ဘၣ်. နမ့ၢ်ထံၣ်န့ၣ်န့ၣ် တလိၣ်ဘၣ်မၢနၤဘၣ်, အိၣ်ဘၣ်စၢၤလၢနသးလံ နလဲၤပှဲၤဒီးသးလၢပှဲၤဒီးတၢ်စံးဘျုးစံးဖှိၣ်. အဃိန့ၣ် ခဲခဲန့ၣ် အိၣ်ဝဲဒၣ်ခံထံၣ်တၢ်လၢယထံၣ်နီၤ, ပှၤတနီၤန့ၣ်န့ၣ် မၤလဲၤကူၣ်, ပကတဲလဲၣ် သးလၢအိၣ်ဒီးတၢ်စံးဘျုးစံးဖှိၣ်ဧါ, ခီပညီ မၤညါကစၢ်ယွၤတၢ်မၤန့ၣ်န့ၣ် ဟ့ၣ်လီၤသးလၢာ်လၢာ်ဆ့ဆ့လီၤ. ကိးမံကိးဂဲၤ, သူတၢ်ဆၢကတီၢ်ဒီးဖိလံၤမးတချုးလၢၤနီတဆိဘၣ်. နာ်က့တၢ်တမံၤလၢအဝဲသ့ၣ်တပျးန့ၣ်န့ၣ် အဝဲသ့ၣ်မၤဝဲလဲၤကူၣ်လံနာ်က့ဟီဒုန့ၣ်န့ၣ် အဝဲသ့ၣ်ထံၣ်ဝဲလၢ နာ်ဝဲဒၣ်လၢကစၢ်ယွၤန့ၣ် အဲၣ်ဒိးမၢလီၤအိၣ်မူဖှီၣ်ဖှီၣ်ယာ်ယာ်လီၤ. အိၣ်မူလီၤဃံးဃံးက့က့ အီၣ်ဘျဲဘျဲတဘျဲဘျဲလီၤ. တၢ်န့ၣ် လဲၤခိၣ်ခံ လဲၤကမၣ်ဒီးလၢန့ၣ်တကွဲးဂၤဒီး, မ့မ့ၢ်လၢမၤကစၢ်ယွၤတၢ်မၤဘၣ်န့ၣ် မၤဝဲတပှၢ်လံ, နဟီဒုတနာ်ဝဲဒၣ်လၢ တၢ်စိတၢ်ကမီၤအိၣ်ဒီးကစၢ်ယ့ၣ်ၡူးခရံာ်အသွံၣ်စီဆှံဘၣ်. ကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် အိၣ်ဒီးအစိကမီၤ, စိဖိအသွံၣ်လၢပှၤအံၣ်စရ့လးစိၤမးန့ၣ် အမၤန့ၢ်တၢ်လၢပှၤအံၣ်စရ့လးဖိအဂီၢ်မ့ၢ်န့ၢ်ထဲထဲန့ၣ် ဒုးထူၣ်ဖျဲးထီၣ်ပှၤအံၣ်စရ့လးဖိမ့ၢ်န့ၢ်ထဲထဲန့ၣ် အိၣ်ဒီးအိၣ်ဂ့ၤဒီးကျိၣ်ဒီးစ့ ဆိးက့ဆါဘီနီတဂၤလၢၤဘၣ်နီၤ, တဆီဆီလဲၤတုၤလၢကီၢ်ကနၤအါကီၢ်တၢ်စံးပာ် လၢပစိၤခဲအံၤတၢ် ပဘၣ်နာ်လၢဒိၣ်န့ၢ်န့ၣ်ဒ်သိးကစၢ်ယ့ၣ်ၡူးခရံာ်အသွံၣ်စီဆှံလီၤ. အဃိန့ၣ် နတဘၣ်ပတုာ်ဘၣ်, နတဘၣ်ထံၣ်ဝဲဒၣ် ကစၢ်ယွၤန့ၣ် ပတဲယၤလဲၣ်, ပှၤနီၤထံၣ်လၢကစၢ်ယွၤန့ၣ် အဲၣ်ဒိးမၢလီၤဖိအလံၤဆိးက့ဆါဘီ အိၣ်ဆီၣ်လီၤသး အိၣ်ဖှီၣ်ဖှီၣ်ယာ်ယာ် အီၣ်ဘျဲဘျဲတဘျဲဖျါလီၤ ဝဲဆီၣ်လီၤသးယဲန့ၣ် ကမၣ်လံနီၤ, တၢ်တခါန့ၣ်တမ့ၢ်ဘၣ်. အဃိန့ၣ် ပှၤတဒူၣ်အံၤန့ၣ် အမၤကစၢ်တၢ်မၤန့ၣ် မၤလဲၤကူၣ် န့ၣ်ဟီဒု တထံၣ်ဝဲ တနာ်ဝဲဒၣ်လၢကစၢ်ယွၤအဲၣ်ဒိးဆိၣ်ဂ့ၤအီၤဘၣ်, တနာ်ဝဲဒၣ်လၢကစၢ်ယွၤအဲၣ်ဒိးမၢအီကုၢ်အီပှဲၤ အိၣ်ဆူၣ်အိၣ်ချ့ အိၣ်လၢကစၢ်ယွၤတၢ်ကဟုဘံၣ်ကယာ်ဘၢအဖီလာ်, ကစၢ်ယွၤအ presence လဲၤတၢ်ဒီး ကစၢ်ယွၤအလၤကပီၤလဲၤတၢ်ဒီး လၢပဆၢကတီၢ်ခဲအံၤန့ၣ် ယွၤသးစီဆှံလဲၤတၢ်ဒီးပှၤ, ပမ့ၢ်တဲလၢအဂၤတဖျၢၣ်န့ၣ် ကစၢ်ယွၤ presence ပၢ်ကစၢ်ယွၤ ဖိခွါကစၢ် တအိၣ်ဒီးပှၤဟီၣ်ခိၣ်ချၢဘၣ်, အိၣ်လၢမူခိၣ်, ယွၤသၢဂၤတဂၤလၢမ့ၢ်ဒၣ်ယွၤသးစီဆှံကစၢ် အိၣ်ဒီးပှၤလဲၤတၢ်ဒီးပှၤ ကစၢ်ယွၤ presence လဲၤတၢ်ဒီးပှၤလၢပဆၢကတီၢ်ခဲခဲအံၤ, အဝဲန့ၣ် ဘျီဒုပှၤခံဒူၣ်တဒူၣ်အီၤဒုန့ၣ် ဟီတရၣ်ထဲလီၤ grace ကနၣ်ထဲလီၤ grace တပာ်လဲၤလဲၤလီၤ, ကနၣ်ထဲလီၤကစၢ်ယွၤအဘျုးအဖှိၣ် ကစၢ်ယွၤအဘျုးအဖှိၣ် ကစၢ်ယွၤအဘျုးအဖှိၣ်နီၤ, ထံၣ်ဝဲဒၣ် ကစၢ်ယွၤအဘျုးအဖှိၣ်န့ၣ်ဒိၣ်ရၣ် တၢ်တခါန့ၣ်အဂ့ၤနီၤ, တၢ်တခါန့ၣ် အဝဲဒၣ် နတဘၣ်ပတုာ်ဆိကမိၣ်နီတဘျီဘၣ်နီၤ, ကစၢ်ယွၤအဘျုးအဖှိၣ်န့ၣ် အဒိၣ်အယိာ်အလဲၢ်ထဲထဲလဲၣ်န့ၣ်န့ၣ် နဆိကမိၣ်တကတၢၢ်နီတဘျီဘၣ်. နကဘၣ်စဲးနးဒံးတံၢ်တံၢ်လီၤ အဘျုးအဖှိၣ်န့ၣ်ဒိၣ်ရၣ်. နာ်က့ဟီပှၤတဒူၣ်အံၤဟီဒုန့ၣ် မ့မ့ၢ်လၢ အနာ်ဝဲလံလၢကစၢ်ယွၤဘျုးဖှိၣ်န့ၣ်ဒိၣ်ရၣ်, နာ်က့လၢအသးလၢဟဲက့ၤဒၣ်ဒီးတၢ်စံးဘျုးစံးဖှိၣ်လၢကမၤယွၤတၢ်မၤ တမၤဂၤဒီး အိၣ်ထဲလီၤဃ့ကစၢ်ယွၤတပာ်လဲၤလဲၤလီၤ. နာ်က့န့ၣ် အသးလၢဟဲက့ၤဒီးတၢ်စံးဘျုးစံးဖှိၣ် တဘၣ်ဟဲလၢကစၢ်ယွၤလၢစုကလီကလီတဂ့ၤ, သးလၢထံၣ်လုၢ်ထံၣ်ပှ့ၤက့ၤဝဲဒၣ် အိ ကစၢ်ယ့ၣ်ၡူးခရံာ်သွံၣ်စီဆှံဘၣ်ဂၢ်လီၤလၢယလိၤ, ခီဖျိကစၢ်ယ့ၣ်ၡူးခရံာ်အသွံၣ်စီဆှံအဃိန့ၣ်န့ၣ် အိၣ်ဒီးစိကမီၤလၢကဒုးထူးတီၤက့ၤယၤ, ကဒုးအိၣ်ဆူၣ်အိၣ်ချ့က့ၤယၤ, ဒုးထူၣ်ဖျဲးထီၣ်က့ၤယၤ လၢကုၢ် လၢကသံၣ်ကသီမူးဘှီးမတၤလၢနးနီၢ်ကီၢ်ကီၢ်ဒီးထူၣ်ဖျဲးနီၢ်ကီၢ်ကီၢ်, နဟီဒု သးလၢဒ်သိးသ့ၣ်နီၣ်တၢ်ဘျုးတၢ်ဖှိၣ်ကန့ၣ်ဘျီဒု ကဟဲ အတၢ်ဆၢကတီၢ်လၢအိၣ်ဒီးအီၤ တၢ်သ့တၢ်ဘၣ်ကျိၣ်စ့ တၢ်လၢအိၣ်ဒီးအီၤ တသူလၢကစၢ်ယွၤဘီမုၢ်နီတမံၤ, အိၣ်ထဲလီၤဟဲဃုကစၢ်ယွၤစုလီၤ. မ့ၢ်တဟဲဃုကစၢ်ယွၤအမဲာ်ဘၣ်. ဟဲဃုကစၢ်ယွၤစုအီၤခီပညီလီၤ. ကစၢ်ယွၤ ကစၢ်ယွၤလၢနစုလိၤအိၣ်မတၤလဲၣ် ဟ့ၣ်ယၤ ဟ့ၣ်ယၤ ဟ့ၣ်ယၤ, နတဟဲဃုကစၢ်ယွၤအမဲာ်ဘၣ်, တဟဲဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဘၣ်, တဟဲလၢပှဲၤဒီးသးလၢပှဲၤဒီးတၢ်စံးဘျုးစံးဖှိၣ်ဘၣ်. နသးမ့ၢ်အိၣ်ဒီးတၢ်စံးဘျုးစံးဖှိၣ်နီၢ်ကီၢ်ကီၢ် ဒီးနထံၣ်လုၢ်ထံၣ်ပှ့ၤဝဲဒၣ် တၢ်လၢကစၢ်ယ့ၣ်ၡူးခရံာ်မၤတၢ်လၢ နဂီၢ်နီၢ်ကီၢ်ကီၢ်န့ၣ် အကပိာ်ထွဲနတၢ်ဟူးတၢ်ဂဲၤလီၤ. နတၢ်ဆၢကတီၢ်ကျိၣ်စ့ တၢ်သ့တၢ်ဘၣ်လၢအိၣ်ဒီးနၤန့ၣ် နကသူအီၤလၢကစၢ်ယွၤဘီမုၢ်အဂီၢ်. အဃိန့ၣ် နကဘၣ်မၤအီၤခံပာ်လၢာ် လၢကစၢ်ယွၤဘျုးဖှိၣ်တပၤန့ၣ်န့ၣ် တၢ်လၢကစၢ်ယ့ၣ်ၡူးခရံာ်အသွံၣ်စီဆှံမၤန့ၢ်ပှၤန့ၣ် နဘၣ်ထံၣ်အီၤဒိၣ်ဒိၣ်, တၢ်စိတၢ်ကမီၤလၢအိၣ်ဒီးကစၢ်ယ့ၣ်ၡူးခရံာ်အသွံၣ် လၢမၤန့ၢ်ပှၤန့ၣ်န့ၣ် နဘၣ်ထံၣ်အီၤဒိၣ်ဒိၣ်နီၤ, ကစၢ်ယ့ၣ်ၡူးခရံာ်အသွံၣ်စီဆှံပှ့ၤ ပှ့ၤက့ၤပှၤ ဒုးထူၣ်ဖျဲးထီၣ်က့ၤပှၤ လၢတၢ်စၢဃာ်လၢကုၢ်အလီၢ် လၢကသံၣ်မူၤဘှီး လၢတၢ်ဆိကမိၣ်ဆိကမး လၢတၢ်ဖှီၣ်တၢ်ယာ်တနီၤန့ၣ်န့ၣ် နာ်ဒံးဝဲလၢသးကဘၣ်အိၣ်ဖှီၣ်ဖှီၣ်ယာ်ယာ်လီၤ, တမ့ၢ်ဘၣ်. နကဘၣ်နာ်နီၢ်ကီၢ်ကီၢ်မး နန့ၢ်ဘၣ်လီၤ. နတုၤလၢနနာ်လံဘျီဒုန့ၣ် နပိာ်ထွဲအီၤဒီးလၢသးလၢပှဲၤဒီးတၢ်စံးဘျုးစံးဖှိၣ်ဒီးဟဲဘူၣ်ထီၣ်ဘါထီၣ်ကစၢ်ယွၤ အိၣ်မူလၢကစၢ်ယွၤဘီမုၢ်အဂီၢ်, အကဘၣ် balance ဝဲဒၣ်ကန့ၣ်ခံပာ်လၢာ်. နမ့ၢ်က့ၤဖးဝဲဒၣ် ဖဲပှၤအံၣ်စရ့လးန့ၣ် အလဲၤတၢ်တဆီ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 လၢန့ၣ် တုၤလၢအဘူးကခီဃီၤဝဲဒၣ်ထံကျိလံလၢလၢဝၢ်ဘးခီန့ၣ် ကဲဝဲဒၣ် ကီၢ်တၢ်စံးပာ် ကစၢ်ယွၤတၢ်ပညိၣ်လၢဂ့ၤကတၢၢ်လၢပှၤအံၣ်စရ့လးဖိအဂီၢ်. နာ်က့န့ၣ် နမ့ၢ်က့ၤဖးန့ၣ် ပှၤအံၣ်စရ့လးအိၣ်တဒူၣ် အိၣ်တဒူၣ်ဧါ အိၣ်စှၤဒူၣ်ဧါနီၤ, ယဖးယံာ်လံ ဘၣ်က့ၤကွၢ်လီၤတံၢ်က့ၤနီၤ. နာ်က့ ပကတဲမးလၢ အအိၣ်တနီၤဖဲန့ၣ် အတဲ အဃ့ထီၣ်ဝဲဒၣ်ခိၣ်နၢ်လၢ တဲဝဲဒၣ် အကွၢ်တၢ်လီၢ်တီၤန့ၣ် ဖျါ ပကတဲမးလၢဖျါပၢၤဖျါဂ့ၤယါန့ၣ်နီၤ, လၢဒုးတူၢ်ဝဲလၢ တၢ်လီၢ်တီၤဒုး ဘၣ်ဂီၢ်လံ သးကဆီလီၤတၢ်လီၢ်သးကျဲဖဲဖဲလီၤ. နပှၤတဒူၣ်န့ၣ် ယတိၢ်နီၣ်မ့ၢ်တကမၣ်န့ၣ် အလဲၤဒုးစၢၤတၢ်ဒံးလၢဝၢ်ဘးခီ နအဟဲက့ၤဆီလီၤက့ၤဝဲဒၣ်အလီၢ်အကျဲဖဲဖဲန့ၣ်. အဃိန့ၣ် တၢ်သံကွၢ်အိၣ်ဝဲဒၣ်လၢ တၢ်လီၢ်တတီၤန့ၣ်ဂ့ၤလၢ်, ကစၢ်ယွၤတၢ်ဆိၣ်ဂ့ၤထဲထဲန့ၣ်ဂ့ၤလၢ်, ဂ့ၤ. နာ်က့လၢထံကျိဝၢ်ဘးခီန့ၣ် တၢ်အိၣ်အါဒိၣ်န့ၢ်ဒံး, တၢ်အိၣ်အါဒိၣ်ဒံးဘၣ်, ခီပညီတၢ်ဂ့ၤန့ၢ်န့ၣ်အိၣ်ဒံး. အဃိန့ၣ် အါစုအါဘျီပှၤတနီၤ တဲဝဲဒၣ် အီ ခီပညီ ထဲထဲဒုးဘၣ်လီၤ, သးမံလံ, ကစၢ်ယွၤဆိၣ်ဂ့ၤယၤထဲထဲအံၤ, အီၣ်မ့ၤ ညၣ်အုၣ်ထံ တလီၤဒိဘၣ်, ထဲထဲအံၤဘၣ်လီၤ, တူၢ်ဘၣ်န့ၣ်. မ့မ့ၢ်လၢဆိးက့အီၤဒီး တၢ်ကိၣ်ညါလီၤမ့ၢ်တစဲးလံမနုၤ, အမျးကယၤ 50 လံ ထဲထဲအံၤဘၣ်လီၤ, မ့ၢ်န့ၣ်ထဲထဲအံၤ, ခီပညီလဲၣ် ခီပညီ ထံၣ်ဝဲဒၣ် တနာ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် အိၣ်ဒီးအစိကမီၤ, တၢ်စိတၢ်ကမီၤအိၣ်ဒီးကစၢ်ယ့ၣ်ၡူးခရံာ်အသွံၣ် ထဲထဲလဲၣ်န့ၣ် တနာ်ဝဲဘၣ်. ကစၢ်ယ့ၣ်ၡူးခရံာ်အသွံၣ်စီဆှံဘၣ်ဂၢ်လီၤဒီး မၤန့ၢ်တၢ်လၢနၤနၤယၤယၤအဂီၢ် ဒိၣ်ထဲထဲလဲၣ်, နတဘၣ်ပတုာ်နီတဘျီဘၣ်နီၤ, တဘျီလၢနမ့ၢ်တူၢ်ဘၣ်လၢ ထဲထဲအံၤ ဘၣ်လံ ကစၢ်ယွၤဘျုးဖှိၣ်န့ၣ် နဲနဲလီၤန့ၣ် နဘၣ်ကၢထီၣ်နခံ, နဘၣ်သ့ၣ်ညါဒံးလၢထံကျိဝၢ်ဘးခီန့ၣ် အိၣ်ဒံးဒီဒိၣ်ဒံးနီၤ. အဃိန့ၣ်လၢ ကစၢ်ယွၤဘျုးဖှိၣ်ဘၣ် ပတဲလၢ grace န့ၣ် နဘၣ်နာ်နီၢ်ကီၢ်ကီၢ်နီၤ, နဘၣ်နာ်တံၢ်တံၢ် နဘၣ်နာ်တံၢ်တံၢ် တဘၣ်ပတုာ်နီတဘျီဘၣ်. ပဟ့ၣ်အဒိ နသ့ၣ်နီၣ်ထီၣ်အံၤလၢ ခီဖျိသိဖိအသွံၣ်ဃီန့ၣ် ဟံၣ်ဖိဃီဖိဒီဒူၣ်န့ၣ်န့ၣ် ထူၣ်ဖျဲးထီၣ်ဒီဒၢးလီၤမး တမ့ၢ်ထဲလီၤယၤတဂၤဘၣ်. Okay, နဘၣ်ပတုာ်နၤဘၣ်. နဘၣ်ခိးတုၤလၢ ခီဖျိလၢနနာ်လၢအီၤ နဆိကမိၣ်သိဖိအသွံၣ်မးဒၣ်, ခီဖျိလၢသိဖိအသွံၣ်လီၤမးဒၣ် ပှၤအံၣ်စရ့လးထူၣ်ဖျဲးထီၣ်ဒီဒၢးဒီး ယဒၣ် ယစိၤခဲဒၣ်လၢကစၢ်ယ့ၣ်ၡူးခရံာ်အသွံၣ်ညါဒုဒၣ် တၢ်စိတၢ်ကမီၤဆူၣ်ဒိၣ်ဒံးဒီး အိၣ်ဒီးကစၢ်ယ့ၣ်ၡူးခရံာ်အသွံၣ်န့ၣ်, အဃိန့ၣ်န့ၣ် ယဟံၣ်ဖိဃီဖိကထူၣ်ဖျဲးဒီဒၢးလီၤ. တုၤလၢနနာ်လၢန့ၣ် နစံးဘျုးက့ၤကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ် ယစံးဘျုးနၤ, ယစံးဘျုးနၤလၢနသွံၣ်စီဆှံ ပှ့ၤက့ၤယၤ ဒုးထူၣ်ဖျဲးထီၣ်က့ၤ တမ့ၢ်ထဲယၤဘၣ် ပှ့ၤက့ၤယၤဒီးဟံၣ်ဖိဃီဖိဒီဒၢးလံ. ဒီးဒုးထူၣ်ဖျဲးထီၣ်ယဟံၣ်ဖိဃီဖိဒီဒၢးလၢကုၢ်အလီၢ်လံ. နဘၣ်စးလီၤကတိၤတၢ်အံၤန့ၣ် ဘၣ်သ့ၣ်သ့ၣ် တၢ်ဃံတၢ်စ့ၤဒံးခဲခဲအံၤ, တၢ်အိၣ်ယယၢယၢ okay, နနာ်လံကစၢ်ယ့ၣ်ၡူးခရံာ်, နသွံၣ်စီဆှံအိၣ်လၢတၢ်စိတၢ်ကမီၤ, နဒုးထူၣ်ဖျဲးထီၣ်ယၤလၢတၢ်ဆိၣ်ဃီ, နဒုးထူၣ်ဖျဲးထီၣ်ယၤ, နသွံၣ်စီဆှံပှ့ၤက့ၤယၤ, ဒီးဒုးထူၣ်ဖျဲးထီၣ်ယၤလၢတၢ်ဆိၣ်ဃီ, ဒုးထူၣ်ဖျဲးထီၣ်ယၤလၢတၢ်ဆူးတၢ်ဆါ, ဒုးထူၣ်ဖျဲးထီၣ်ယၤလၢတၢ်ဖှီၣ်တၢ်ယာ်, တၢ်လၢ အိၣ်ဒီးနၤဆိပာ်ကဲကဲလဲၣ်ဒီး တၢ်လၢနဖှံလီၤ နအဲၣ်ဒိးဖှံလီၤန့ၢ်ဆိဒီး ဖှံလီၤဆိပာ်စၢၤ, တၢ်ဆံဆဲပူဧါ, ဟ့ၣ်မၤစၢၤ လၢနဟ့ၣ်န့ၢ် ဟ့ၣ်မၤစၢၤမုၣ်ကမဲဧါ, ပှၤဖှီၣ်ဖိယာ်ဖိဧါနီၤ, တၢ်လၢအိၣ်ဆိမတလဲၤမၤ, ဒီးကစၢ်ယွၤဘျုးအိၣ်ဖှိၣ် ကစၢ်ယွၤ အတၢ်ဘၣ်သးလၢဂ့ၤကတၢၢ်န့ၣ်န့ၣ် ခီလီၤပာ်နီၢ်ခိ, ကစၢ်ယွၤကမၤတၢ်, ထီဘိလၢနတၢ်အိၣ်မူပူၤန့ၣ် နလဲၤတၢ်န့ၣ် လဲၤလၢသးလၢပှဲၤဒီးတၢ်စံးဘျုးစံးဖှိၣ် ဂ့ၤထီၣ်က့ၤဝဲဒၣ် ကစၢ်ယွၤအဘျုးအဖှိၣ်နီၤ. တၢ်တနံၤန့ၣ် နဘၣ်နာ်လၢ ယွၤန့ၣ်ဂ့ၤဝဲနီၢ်ကီၢ်ကီၢ်, နဘၣ်နာ်ကစၢ်ယွၤအဘျုးအဖှိၣ်န့ၣ် ဒိၣ်ဒိၣ်လၢနဂီၢ်, နဘၣ်နာ်ဝဲဒၣ်လၢ တၢ်စိတၢ်ကမီၤန့ၣ် အိၣ်ဒီးကစၢ်ယ့ၣ်ၡူးခရံာ်အသွံၣ်. ခံ ပိာ်ထွဲလၢမတၤလဲၣ်, နဘၣ်မ့ၢ်ပှၤလၢပာ်လုၢ်ပာ်ပှ့ၤဝဲဒၣ်, ယူးယီၣ်ပာ်ကဲဒီးပာ်လုၢ်ပာ်ပှ့ၤဝဲဒၣ်တၢ်လၢကစၢ်ယ့ၣ်ၡူးခရံာ် မၤ ဂၢ်လီၤအသွံၣ်စီဆှံလၢနဂီၢ်, ဟ့ၣ်ပှ့ၤနၤလၢအသွံၣ်စီဆှံ, နဘၣ်ပာ်လုၢ်ပာ်ပှ့ၤ. တုၤလၢနမ့ၢ်ပာ်လုၢ်ပာ်ပှ့ၤလီၤန့ၣ် တလိၣ်လၢပှၤဘၣ်မၢဆူၣ်နၤလၢဟဲလၢသရိာ် ဟဲမၤယွၤတၢ်မၤ ဟဲမနုၤမနုၤလၢၤဘၣ်, နကစၢ်ကၢထီၣ်ခံဒီးဟဲလီၤ. နကကိးသံကွၢ်သံဒိးနီၣ်ဆိ နတၢ်အိၣ်ဖှိၣ်ခိၣ်နၢ်မတၤ, ဒီးနကဟဲ, နကကၢထီၣ်နခံ, ကိးမံဆိမၤလီၤတံၢ်နဖိ, မတၤမံဆိ မုၢ်ဆ့ၣ်ထီၣ်ဒီးဂဲၤဆၢထၢၣ်ဂီၤဂီၤ လဲၤဘၣ်ဆၢဘၣ်ကတီၢ်မတၤန့ၣ်နီၤ. ဖဲဒၤနံးယ့လးအခိၣ် 12 ဆၢဖိ 3 နီၤ, ဒၤနံးယ့လးအခိၣ် 12 ဆၢဖိ 3, ပှၤခိၣ်ပှၤနၢ်လၢအကူၣ်သ့ကူၣ်ဘၣ်တဖၣ် ကကပီၤထီၣ်ဒ်မူခိၣ်အတၢ်ကပီၤကပြုၢ်ကပြီၤထီၣ်န့ၣ်လီၤ. ဒီးပှၤလၢအဒုးဃၣ်က့ၤပှၤအါဂၤဆူတၢ်တီတၢ်လိၤတဖၣ် ကကပီၤထီၣ်ဒ်စၢ်တဖၣ်လီၤစိၤလီၤထီန့ၣ်လီၤ. ယကဖးဒီးလၢ Mason ဝံၤမးလၢယကတဲနၢ်ပၢၢ်အံၤ, ပှၤလၢအကူၣ်တၢ်သ့န့ၣ် ကကပီၤထီၣ်ဒ်မူခိၣ်အတၢ်ကပီၤအသိး, ဒီးပှၤလၢအဒုးတီဒုးလိၤပှၤအါဂၤန့ၣ် ဒ်ဆၣ်ဧိၤဖီဧိၤအသိးအစိၤစိၤအဃၣ်ဃၣ်လီၤ. တဲဒ်လဲၣ်, ဖဲအံၤနမ့ၢ်ဖးန့ၣ်နီၤ, တဲဒၣ်ပှၤလၢအဒုးဃၣ်က့ၤပှၤအါဂၤဆူတၢ်တီတၢ်လိၤတဖၣ်, ပှၤသ့ၣ်တဖၣ်အံၤန့ၣ်န့ၣ် အမ့ၢ်က့ၤထီၣ်လၢမူခိၣ်အကပျၢၤန့ၣ်န့ၣ် တဲဒၣ်ကကပီၤကပြုၢ်ကပြီၤ, ကဖျါကပြုၢ်ကပြီၤကစၢ်ယွၤ, နသ့ၣ်ညါယၤလၢ နက့ၤထီၣ်အိၣ်လၢမူခိၣ်အကပျၢၤန့ၣ် ပှၤတဂၤတဂၤ အကပြုၢ်ကပြီၤတထဲသိးလိာ်သးဘၣ်ဒီး, အတထဲသိးလိာ်သးဘၣ်. မ့ၢ်ပှၤသ့ၣ် မ့မ့ၢ်ပှၤလၢအအိၣ်မူလၢမတၤလဲၣ်, ဖဲဃၣ်အံၤပှၤသ့ၣ်တဖၣ်ကဲထီၣ်ပှၤတီအလိၤ ခီပညီ အိၣ်မူလၢ ပှၤကဟဲက့ၤတူၢ်လိာ်ဘၣ်အံၤကစၢ်ယ့ၣ်ၡူးခရံာ် မ့ၢ်တဲန့ၣ် အိၣ်မူလၢတၢ်သးခုကစီၣ်အဂီၢ်လီၤ. ခီပညီ အိၣ်မူလၢ ခီပညီပှၤလၢတနာ်ခရံာ်ဘၣ်န့ၣ် ဟဲနာ်အံၤကစၢ်ယ့ၣ်ၡူးခရံာ် ဘၣ်မနုၤလဲၣ်, ကယဲၢ်ပှၤလၢ နာ်ခရံာ်န့ၣ် ပာ်တီပာ်လိၤက့ၤအီၤ, ပှၤကိးလၢပှၤတီပှၤလိၤ, တမ့ၢ်လၢကစၢ်တၢ်တီတၢ်လိၤဘၣ်န့ၣ် ခီဖျိလၢ ကစၢ်ယ့ၣ်ၡူးခရံာ်အတၢ်တီတၢ်လိၤ ကစၢ်ယ့ၣ်ၡူးခရံာ်ဟဲတူၢ်တၢ်လၢအလီၢ်ဝံၤ တၢ်ပာ်ပနီၣ်လၢပှၤတီပှၤလိၤ. အဃိန့ၣ် နအိၣ်မူကယဲၢ်ပှၤလၢအိၣ်မူလၢ ပှၤကဟဲတူၢ်လိာ်ခရံာ်အါအါ, မ့တမ့ၢ်အီၤဒ်န့ၣ် အိၣ်မူလၢ ခီပညီပှၤ ဒီပုၢ်ဝဲၢ်လၢခရံာ်ပူၤနီၤ တူၢ်လိာ်ခရံာ်ဒ်န့ၣ်လၢကဒိၣ်တုာ်ခိၣ်ပှဲၤထီၣ် အါထီၣ်အဂီၢ်တဆီတဆီလၢကစၢ်ယွၤဘီမုၢ်အဂီၢ်, တၢ်လၢနမၤသ့အိၣ်မတၤလဲၣ်. ကကဲဒၣ်နတၢ်ဆၢကတီၢ်မ့ၢ်ဂ့ၤ, နဂံၢ်နဘါမ့ၢ်ဂ့ၤ, တၢ်သ့တၢ်ဘၣ်လၢအိၣ်ဒီးနၤမ့ၢ်ဂ့ၤ, တၢ်စုလီၢ်ခီၣ်ခိၣ်လၢအိၣ်ဒီးနၤမ့ၢ်ဂ့ၤ, တၢ်ထုကဖၣ် နတၢ်ဆၢကတီၢ်နဘၣ်ထုကဖၣ်သ့, လၢပှၤဂၤန့ၣ်အဂီၢ်သ့ မ့ၢ်ယၤနီၤ, တၢ်လၢနမၤ နမ့ၢ်ကဲပှၤလၢအိၣ်မူယကန့ၣ်န့ၣ်, အိၣ်မူလၢပှၤကဟဲနာ်ခရံာ်, ပှၤကဟဲကဲထီၣ်ပှၤတီပှၤလိၤ လၢကစၢ်ယွၤဘီမုၢ်, နမ့ၢ်ကဲပှၤလၢအိၣ်မူယန့ၣ်, သူနတၢ်ဆၢကတီၢ်တၢ်သ့တၢ်ဘၣ်လၢအိၣ်လၢနၤ, တုၤလၢနက့ၤထီၣ်လၢမူခိၣ်ဟဲက့ၤလၢန့ၣ် နကကပြုၢ်ကပြီၤနီၤ, လံာ်စီဆှံပာ်ဖျါဝဲဒၣ်ယန့ၣ် ယကဖးဘျီဒီးနီၤ, တဲဝဲဒၣ် ပှၤလၢအကူၣ်သ့ကူၣ်ဘၣ်တဖၣ် ကကပီၤထီၣ်ဒ်မူခိၣ်အတၢ်ကပီၤကပြုၢ်ကပြီၤထီၣ်န့ၣ်လီၤ. The wise နီၤ, ပှၤလၢအကူၣ်သ့န့ၣ်နီၤ, ဒီးပှၤလၢအဒုးဃၣ်က့ၤပှၤအါဂၤဆူတၢ်တီတၢ်လိၤတဖၣ် ကကပီၤထီၣ်ဒ်ဆၣ်တဖၣ်လီၤစိၤလီၤထီန့ၣ်လီၤ. အၤမ့ၣ်. အဃိန့ၣ်န့ၣ် တၢ်သိၣ်လိတနံၤညါအံၤန့ၣ် တၢ် နဘၣ်က့ၤထံၣ်က့ၤဝဲဒၣ်လၢကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် အိၣ်ဒီးအစိကမီၤ, နတဘၣ်ထံၣ်ဆံးဝဲဒၣ် ကစၢ်ယ့ၣ်ၡူးခရံာ်အသွံၣ်စီဆှံလၢအိၣ်ဒီးအစိကမီၤ, နဘၣ်ထံၣ်ဆံးတၢ်စိတၢ်ကမီၤဝဲန့ၣ်ဘၣ်, အစိကမီၤဒိၣ်ရၣ်, နဘၣ်ထံၣ်ဒိၣ်ဒိၣ်လီၤ. ဘၣ်မနုၤလဲၣ်, သိဖိအသွံၣ်မးန့ၣ်န့ၣ် စိကမီၤမ့ၢ်အိၣ်ထဲထဲန့ၣ် မၤထူၣ်ဖျဲးထီၣ်ပှၤအံၣ်စရ့လး, လၢ ပှၤအံၣ်စရ့လးန့ၢ်ကျိၣ်စ့နီၤ အိၣ်ဆူၣ်အိၣ်ချ့တဆိက့ဆါဘီ လဲၤဆီဆီဆီအီၣ်ဘျဲအီၣ်ဘျဲအီနီၤ လဲၤတုၤလၢ ကီၢ်တၢ်စံးပာ် သိဖိသုးမးသိမီၤမ့ၢ်အိၣ်ထဲထဲန့ၣ်န့ၣ် တကးတဘၣ်ပှၤထူၣ်ဖျဲးထီၣ်ဒီဒၢးယ့ၤ, အဃိန့ၣ် မ့မ့ၢ်လၢကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် သိမီၤကအိၣ်ထဲထဲလဲၣ်. တၢ, နဘၣ်ထံၣ်ဒိးဝဲဒၣ်တၢ်ဝဲန့ၣ်. ခံ, နဘၣ်မ့ၢ်ပှၤလၢသးလၢအိၣ်ဒီးတၢ်စံးဘျုးစံးဖှိၣ်, ပာ်လုၢ်ပာ်ပှ့ၤ တၢ်လၢကစၢ်ယ့ၣ်ၡူးခရံာ်မၤန့ၢ်နၤ, ဟဲပှ့ၤနၤ, ပာ်လုၢ်ပာ်ပှ့ၤအီၤ. အဃိန့ၣ် တုၤလၢနပာ်လုၢ်ပာ်ပှ့ၤ နစံးဘျုးစံးဖှိၣ်အီၤလၢတန့ၣ်န့ၣ် နကဟဲဆူအအိၣ်လၢစုတကလီကလီလၢၤဘၣ်. ဒ်သိးယတဲန့ၣ် တၢ်ဂံၢ်တၢ်ဘါ တၢ်ဆၢကတီၢ် တၢ်သ့တၢ်ဘၣ်လၢအိၣ်လၢနၤန့ၣ် နကအိၣ်မူအံၤလၢကစၢ်ယွၤဘီမုၢ်အဂီၢ်, ဘျၢသ့ၣ်နီၣ်ထီၣ်က့ၤ ထီဘိလၢတမ့ၢ်ထဲနၤဘၣ်, မ့ၢ်ဝဲဒၣ်နဒၢး နဟံၣ်ဖိဃီဖိဒီတဒူၣ်န့ၣ်န့ၣ် ထူၣ်ဖျဲးထီၣ်က့ၤ ကထူၣ်ဖျဲးထီၣ်က့ၤလီၤ. တမ့ၢ်ထဲနဂီၢ်ဘၣ်. အဃိန့ၣ် ပှၤအိၣ်ပှဲၤဂၤလဲၣ် တနံၤညါလၢ နာ်ဝဲဒၣ်လၢ နၤဒီးနဟံၣ်ဖိဃီဖိဒီဒူၣ်န့ၣ်န့ၣ် ကထူၣ်ဖျဲးထီၣ်က့ၤ ပှၤအိၣ်ဝဲဒၣ်ပှဲၤဂၤလဲၣ် လၢနာ်ဝဲဒၣ်လၢ တမ့ၢ်ထဲနၤဘၣ် နဟံၣ်ဖိဃီဖိဒီဒူၣ်န့ၣ် ကထူၣ်ဖျဲးထီၣ်က့ၤ, ပှၤအိၣ်ဝဲဒၣ်ပှဲၤဂၤလဲၣ်လၢ နာ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ်န့ၣ် ကဒုးထူၣ်ဖျဲးထီၣ်နၤလၢတၢ်ဖှီၣ်တၢ်ယာ်, ကဒုးထူၣ်ဖျဲးထီၣ်နၤလၢတၢ်ဆူးတၢ်ဆါ, ကဆှၢနၤဆူတၢ်အီၣ်ကုးအီပှဲၤ, ကဆှၢနၤဆူကီၢ်ကနၤ, ကဆှၢနၤဆူကီၢ်တၢ်စံးပာ်, ဟံးဃာ်နတၢ်နာ်အန့ၣ်ဂၢၢ်ဂၢၢ် တုၤလၢကီၢ်တၢ်စံးပာ်, လၢတၢ်ဘၢၣ်စၢၤတဘၣ်ဆီလီၤဒဲနီတတီၤတဂ့ၤ, ပှၤတနီၤ လၢတၢ်ဘၢၣ်စၢၤ တၢ်တီၤဒ်ဘၣ်ဂီၢ်လီၤ လၢဆီလီၤဒဲဖဲန့ၣ်နီၤ တလိၣ်ဆီလီၤဒဲဒံးဘၣ်, လဲၤတံၢ်တံၢ် လဲၤတံၢ်တံၢ် လဲၤတံၢ်တံၢ်, အဝဲဒၣ် မ့ၢ်ဝဲဒၣ်တၢ်ဟ့ၣ်တဆါထီၣ် တနံၤညါအံၤဘၣ်ဃးဒီး ဒုးနၢ်ပၢၢ်အါထီၣ်ဘၣ်ဃးဒီး ကစၢ်ယ့ၣ်ၡူးခရံာ်အသွံၣ်စီဆှံနီၤ, တၢ်စိတၢ်ကမီၤအိၣ်ဒီးကစၢ်ယ့ၣ်ၡူးခရံာ်အသွံၣ်စီဆှံနီၤ, အဃိန့ၣ် လၢခံနမ့ၢ်သးဝံၣ်ဒီးတၢ်သးဝံၣ်တယုၢ်န့ၣ်ဒီး တၢ်စိကမီၤလီၤလးအိၣ်ဒီးသွံၣ် မ့ၢ်ဝဲသိဖိအသွံၣ်နီၤ, အဃိန့ၣ်န့ၣ် နမ့ၢ်စးထီၣ် သးဝံၣ်ယၤလၢသ့ၣ်နီၣ်ဝဲဒၣ်တၢ်သိၣ်လိတခါအံၤနီၤ, ယဲနာ်တုၤလၢ တၢ်ဝဲမူထီၣ်လၢယပူၤလၢဒ်န့ၣ် ယထံၣ်လီၤဆီအံၤလီၤနီၤ, အဃိန့ၣ် ပှၤတဂၤဟ့ၣ်အဒိ ကဘါထုကဖၣ်လၢယကစၢ်အဂီၢ်မ့ၢ်ဂ့ၤနီၤ, လၢပှၤတဂၤန့ၣ်အဂီၢ်မ့ၢ်ဂ့ၤလၢန့ၣ်န့ၣ် ယထံၣ်လီၤဆီလံ ဘၣ်မနုၤလဲၣ် တုၤလၢ ယထံၣ်လၢအဘျါတသ့ဘၣ်န့ၣ် တန့ၢ်လၢၤဘၣ်, ဘၣ်မနုၤလဲၣ် ယမ့ၢ်ထံၣ်လၢအဘျါတသ့ဘၣ်လၢဒုး အလီၤဂာ်ဒ်သိးလၢယပာ်ဆံးက့ၤဝဲဒၣ် ကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ်န့ၣ် တအိၣ်ဒီးစိကမီၤထဲထဲန့ၣ်ဘၣ်, ဟဲမၤတၢ်လၢပဂီၢ်တန့ၢ်ထဲထဲန့ၣ်ဘၣ်, တန့ၢ်လီၤဂာ်ထဲသိး သိဖိအသွံၣ်လၢပှၤအံၣ်စရ့လးကၠိဘၣ်, အလီၤဂာ်ကကန့ၣ်ဘၣ်, အဃိန့ၣ် ယထံၣ်လၢတဘျါ ယထံၣ်တသ့လၢၤဘၣ်, ယဘၣ်ထံၣ်လၢအဘျါလီၤ, ဘၣ်မနုၤလဲၣ် တၢ်စိတၢ်ကမီၤအိၣ်ဒီးကစၢ်ယ့ၣ်ၡူးခရံာ်အသွံၣ် ယကန့ၣ် နမ့ၢ်ဘါထုကဖၣ်လၢနဟံၣ်ဖိဃီဖိ ဒီတဒၢးကဟဲနာ်က့ၤခရံာ်နာ်က့န့ၣ် နဘၣ်ထံၣ်ယန့ၣ် နဘါထုကဖၣ်လၢ နဒ့ၣ်ကမၢ် မ့ၢ်ယၤတၢ်ဘၣ်ကွၢ်ဆၢၣ်မဲာ်တခါခါလၢနတၢ်အိၣ်မူပူၤ တၢ်တမံၤမံၤနာ်က့န့ၣ် နကဘၣ်ထံၣ်ယန့ၣ်, နမ့ၢ်ဘါထုကဖၣ်လၢ နကထူၣ်ဖျဲးထီၣ်အံၤ လၢကသံၣ်မူၤဘှီး, ဂဲၤဆၢထၢၣ်ခီလၢနၢသံးတမုာ်လၢၤဘၣ်, အီသူကသံၣ်မူၤဘှီးတမုာ်လၢၤဘၣ်, နကဘၣ်နာ်ဝဲဒၣ်ယန့ၣ်, ဘၣ်မနုၤဃိလဲၣ် နထူၣ်ဖျဲးထီၣ်လၢကုၢ်အလီၢ်လံနီၤ, ကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ် ဟဲပှ့ၤက့ၤနၤလၢကုၢ်အလီၢ်လံ, တၢ်စိတၢ်ကမီၤအိၣ်ဖဲန့ၣ် နကဘၣ်နာ်နီၢ်ကီၢ်ကီၢ်, နမ့ၢ်နာ်နီၢ်ကီၢ်ကီၢ်မး နဒိးန့ၢ်ဘၣ်သ့လီၤ, နမ့ၢ်တနာ်ဘၣ်န့ၣ် နဒိးန့ၢ်ဘၣ်တသ့ဘၣ်, နဘၣ်နာ်နီၢ်ကီၢ်ကီၢ်, ခံ သးလၢအိၣ်ဒီးတၢ်စံးဘျုးစံးဖှိၣ် ပာ်လုၢ်ပာ်ပှ့ၤက့ၤဝဲဒၣ်တၢ်လၢကစၢ်ယွၤ ကစၢ်ယ့ၣ်ၡူးခရံာ် ဘၣ်ဟဲဂၢ်လီၤယၤသွံၣ်စီဆှံလၢနဂီၢ်, သ့ၣ်နီၣ်ထီၣ်တၢ်ဝဲန့ၣ်နီၤ, တနံၤညါအံၤ ပကတဲဘၣ်ပှဲၤ မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.